ဟါလၢအဂ့ၤဂီၤလၢဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ဝၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါဒုဒီးဖဲတိၢ်လီၤကဒါဒီးပသးလံ, တဟါဒုခဲတဲနဲၣ်ကဒါက့ၤဝဲဒၣ် ဘၣ်ဃးတၢ်ဂ့ၢ်နီၢ်ကီၢ်ဖိတၢ်လီၤပျံၤဖိတခါနီၤ. အဃိန့ၣ်ဒီးတၢ်ဂ့ၢ်နီၢ်ကီၢ်ဖိတၢ်လီၤပျံၤဖိတခါဒုဒီး အဝဲဒု ကဲထီၣ်ဝဲသးတယံာ်တမီၢ်ဒံးဘၣ်နီၤ. အဃိန့ၣ်ဒီးပဒိကနၣ်သကိးဘၣ်ထံ လီၤပျံၤဂ့ၤတလီၤပျံၤဂ့ၤဒုနီၤ. ခဲဒီးပကလဲၤညီလၢတၢ်တဲဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုလၢတဘျီအခါနီၤ, ဒီးဖဲန့ၣ်အဆၢကတီၢ်ဒုဒီး ကဲဒၣ်ဒ်သိးပှၤမၤအီၣ်မၤအီၣ်ဒု တလဲၤထီၣ်လဲၤထီထဲန့ၣ်တၢ်တယံာ်ဘၣ်နီၤ. သနာ်က့ဒု အနံၣ်ဒုတယံာ်တယံာ်ဘၣ် ပူၤကွံာ်ဒု ဖဲဝ့ၢ်ဝဲတဝ့ၢ်ယံၤနီၤ, ဝ့ၢ်တဝ့ၢ်န့ၣ်အချၢလီၤ. ဝ့ၢ်တဝ့ၢ်န့ၣ်အချၢန့ၣ်တခီဒုဒီး ကဲဒၣ်ပှၤသူၣ်လီၤဟံၣ်ဒုအါအါဂီၢ်ဂီၢ်လီၤနီၤ. ဟံၣ်အိၣ်ဝဲတဖျၢၣ်တဖျၢၣ်တဖျၢၣ် သနာ်က့အီၤဒု တမ့ၢ်လၢပှၤကဲဒိၣ်သ့ၣ်တဖၣ်အိၣ်ဝဲဘၣ်. မ့ၢ်ဝဲဒၣ်ပှၤလၢအဖှီၣ်သ့ၣ်တဖၣ်န့ၣ် အိၣ်ဝဲလီၤနီၤ. ဒီးပှၤမၤလၢဂီၤအီၣ်လၢဟါသ့ၣ်တဖၣ်လီၤ အိၣ်ဝဲဒု ပှၤလၢအကဲဒိၣ်သ့ၣ်တဖၣ်တခီဒုဒီး အိၣ်ဝဲဒၣ်လၢဝ့ၢ်ပူၤတကပၤလီၤ. ပှၤလၢအဖှီၣ်တခီဒုဒီး အိၣ်ဝဲဒၣ်လၢဝ့ၢ်ချၢ ဝ့ၢ်တဖျၢၣ်အံၤအချၢယံၤလီၤနီၤ. ဒီးဖဲဝ့ၢ်တဖျၢၣ်အံၤအချၢတခီဒီး အိၣ်ဝဲဒၣ်လီၤဟံၣ်ဖိတဖျၢၣ်ယံၤနီၤ. ဟံၣ်တဖျၢၣ်န့ၣ်ဒုဒီး အဝဲဒု အဂ့ၤက့နၤလၢအကျိာ်န့ၣ်ဒု သနာ်က့အပီၢ်ဒီးဘၣ်ယံၤနီၤ. ဒီးဖဲဝဲဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်တခီဒုဒီး အဝဲသ့ၣ်တဲဝဲဒၣ်န့ၣ် တၢ်လၢဟံၣ်တဖျၢၣ်ဒု ဝဲဒု ပဟဲငါအိၣ်တဘူၣ်ဘၣ်. ဘၣ်မနုၤအဃိလဲၣ်န့ၣ် ဟံၣ်တဖျၢၣ်အံၤအပူၤန့ၣ်ဒုဒီး ဒ်သိးအဝဲသ့ၣ်တူၢ်ဘၣ်ဒ်သိးတၢ်ဟဲက့ၤလီၤတၢ်န့ၣ်မ့ၢ်နီၤ. ဒီးတၢ်ဟဲက့ၤလီၤတၢ်တခီဒီး အဝဲသ့ၣ်တထံၣ်ဝဲအမိၢ်လံၤမိၢ်ပှၢ်တက့ၢ်ဘၣ် ဖဲန့ၣ်ဆၢကတီၢ်လီၤဒု. ဒီးဖဲလီၤဒုဒီး မ့မ့ၢ်လၢပှၤဟံၣ်ခိၣ်ဟံၣ်ဃၢၤပှၤမုၣ်လံၤမုၣ်ပှၢ်သ့ၣ်တဖၣ်န့ၣ်ဒုဒီး မုၢ်မ့ၢ်ဟါန့ၣ်ဒု တဟးထီၣ်ဟးလီၤဘၣ်နီၤ. ခီဖျိလၢအဝဲသ့ၣ်နၢ်ဟူလီၤ တထံၣ်ဝဲလၢအမဲာ်ယံၤဘၣ်. နၢ်ဟူလၢပှၤတဲအီၤလၢ ဒ်သိးဟံၣ်တဖျၢၣ်န့ၣ်ဒု တၢ်လီၤတၢ်လီၤ. ဒီးအဝဲသ့ၣ်န့ၣ်ခီဒုဒီး ပှၤမုၣ်လံၤမုၣ်ပှၢ်မ့ၢ်ပျံၤတၢ်ဒိၣ်တက့ၢ်နီၤ. အဃိန့ၣ်ဒု မုၢ်မ့ၢ်ခံဒီးမုၢ်မ့ၢ်ဟါလီၤလီၤဒု အဝဲသ့ၣ်တထွဲလီၤ တဟးလၢဟံၣ်တဖျၢၣ်န့ၣ်အမဲာ်ညါနီတဂၤဂၤလီၤဘၣ် တၢ်ပျံၤတၢ်ဒီး ဒီးဖဲန့ၣ်ဆၢကတီၢ်န့ၣ်ဒု မ့မ့ၢ်ဖဲပှၤဟံၣ်အိၣ်ဘူးဖဲတၢ်သ့ၣ် ဒ်သိးဟံၣ်တကျါန့ၣ်ဟီဒု ပှၤသူၣ်လီၤန့ၣ် အဘူးလိာ်သးယ့ၣ်နီၤ. အဘူးလိာ်သးလီၤဒုဒီး ဖဲဟံၣ်တဖျၢၣ်န့ၣ်အကပၤန့ၣ်ဒု ဒ်သိးပှၤဟံၣ်အိၣ်ဝဲဒၣ်တဖျၢၣ်ယ့ၣ် ပှၤဟံၣ်ဘူးဝဲဖဲန့ၣ် တဖျၢၣ်န့ၣ်ဒုနီၤ. ပှၤဟံၣ်ဘူးလီၤဒုဒီး ဖဲန့ၣ်ဆၢကတီၢ်လီၤဒု အတၢ်န့ၣ်ဒု လၢမုၢ်ဟါခါဆၢကတီၢ်န့ၣ် မုၢ်နၤထီၣ် မုၢ်နၤတမ့ၢ်နၤယိာ်ဒံးဘၣ်နီၤ ကဘၣ်ဖဲ 8 နၣ်ရံၣ် 9 နၣ်ရံၣ် တခွ့ၣ်တခွါလီၤ တၢ်တဲအပိၢ်န့ၣ်ဒု ဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု ဒ်သိးအဝဲသ့ၣ်အိၣ်တၢ်လီၢ်ဒု ဘုၣ်ဘၣ်ဝဲဒၣ်ထွံၣ်မီၤနီၤ. ဘုၣ်ဝဲဒၣ်လီၤထွံၣ်လီၤထီလီၤဒု အတၢ်န့ၣ်ဖဲန့ၣ်ဆၢကတီၢ်န့ၣ်ဒု ဒ်သိးထွံၣ်မီၤတၢ်န့ၣ် ထွံၣ်အိၣ်ယိာ် ထွံၣ်ကညီၤတၢ် ထွံၣ်မီၤတၢ်သီၣ်ဖးဒိၣ်န့ၣ်ဒုနီၤ. ဖဲန့ၣ်ဆၢကတီၢ်ဝဲ နၢ်ဟူဝဲကနၣ်ထွံၣ်အိၣ်ယိာ် ထွံၣ်မီၤတၢ်တရံးဖိလီၤဒု ဖဲဟံၣ်တဖျၢၣ်န့ၣ်ဒုနီၤ. ဟံၣ်တဖျၢၣ်န့ၣ်တခီဒု ဒ်သိး တၢ်သီၣ်မးဒီးဘြူဘြူတဘၣ်ဘၣ်န့ၣ် ဒ်သိးပှၤဟဲက့ၤတီဝဲဒၣ် ဟံၣ်တဖျၢၣ်န့ၣ် အကပိာ်အကပၤ ပှၤသီၣ်ပှၤတခြၢးပှၤအီၣ်ဂီၤန့ၣ်သု. ဒီးဖဲလီၤဒုဒီး မ့မ့ၢ်လၢဟံၣ်ကပၤတဖျၢၣ်န့ၣ်တခီဒုဒီး အဝဲနၢ်ဟူလီၤဒု ဖုးဘၣ်သးက့လီၤ. သနာ်က့အိၣ်ဝဲဒၣ်လီၤအဝၤန့ၣ်သုနီၤ. အိၣ်လီၤအဝၤလီၤဒု အဝဲပျံၤတၢ်ဒုပျံၤတၢ်မး တပျံၤတၢ်ဖးဒိၣ်ယံၤဘၣ်. တၢ်အဝၤသနာ်က့တခီဒုဒီး အဝဲဒုနီၢ်ပိာ်ခွါအဃိန့ၣ်ဒု အဝဲဒုတနီၣ်ပျံၤတၢ်ယံၤဘၣ်. သနာ်က့တခီဒု အအိၣ်ဒီးဒ့ၣ်ဆံးဖိဆံးလီၤဒု အဝဲတဲဒၣ်အမါန့ၣ် တဲအမုၢ်ပှၢ်ဧၢ တဲဝဲတၢ်အံၤဒုဒီးတကဲထီၣ်ဘၣ်. ပကဘၣ်ပျီအိၣ်ပလီၢ်ပကျဲတတီၤတီၤသု ပမ့ၢ်တပျီအိၣ်လီၢ်ကျဲဘၣ်ဒု ကဲဒၣ်ဟံၣ်တဖျၢၣ်ဒု မ့ၢ်မၤသးကမးမးန့ၣ်ဒုဒီး ဒ်ပဖိဒုကပျံၤကဖုးဒၣ် ဝံဃ့ၢ်ကလၤကဟးဘၣ်ဖုး. အဃိန့ၣ်ဒု ပကဘၣ်က့ၤဃုအိၣ်က့ၤလၢဝ့ၢ်ဧိၤတကပၤသု. ဒီးမ့ၢ်ဆိကမိၣ်ဒီးဟံၣ်လဲအီၤဒုဒီး ဒ်သိးအပှ့ၤဘၣ်လီၤမးနီၤ. မ့မ့ၢ်လၢဝ့ၢ်ဧိၤတကပၤဟီဒုဒီးအပှ့ၤဒိၣ်ဝဲန့ၣ် အမါတခီဒုဒီး အဝဲဆိကမိၣ်လၢအဖိဂီၢ်လီၤဒု က့ၤအိၣ်ဒီးက့ၤအိၣ်ယါနီၤ. ဘၣ်မနုၤအဃိလဲၣ် မ့ၢ်အိၣ်ဖဲအံၤဒီးယံာ်ထီၣ်ယံာ်ထီၣ်ဒု အဝဲဒုဒ်သိး အဒ့ၣ်အဖိသ့ၣ်န့ၣ် မ့ၢ်ထံၣ်တၢ်တဂ့ၤတဝါ ကဝံဃ့ၢ်ကလၤကဟးအဃိန့ၣ်ဒု ဖဲလီၤဒုဒီး ဒီမါဝၤခံဂၤန့ၣ်ဒု အဝဲသ့ၣ်တဲအီၤသးဘၣ်နၢ်ဘၣ်နၢ်လီၤဒု အတၢ်န့ၣ်တယံာ်ယံာ်ဘၣ် အိၣ်ဝဲဖဲတၢ်လီၢ်တတီၤန့ၣ် အဝဲက့ၤလီၤပျီက့ၤဝဲဒၣ်လၢဝ့ၢ်ပူၤတကပၤနီၤ. သနာ်က့တခီဒု မ့မ့ၢ်ပှၤဟံၣ်ခိၣ်ဟံၣ်ဃၢၤ ပှၤဟံၣ်ဘူးဖဲန့ၣ်သ့ၣ်တဖၣ်န့ၣ်ဒု မုၢ်မ့ၢ်ဘၣ်လီၤန့ၣ်ဒု အဝဲတဟးထီၣ်ဟးလီၤယံၤဘၣ်. မ့မ့ၢ်ပှၤမုၢ်ပှၢ်ဒုလီၤတံၢ် အဝဲပျံၤတၢ်ဒိၣ်တကဲးနီၤ. အဝဲသ့ၣ်န့ၣ်ဒု တုၤမ့ၢ်လၢမုၢ်ဃ့ၢ်လီၤဒ်သိး မုၢ်ဘၣ်လီၤ 6 နၣ်ရံၣ် 7 နၣ်ရံၣ်န့ၣ်ဒု စ့တထွဲလီၤလီၤဘၣ် အဝဲပျံၤတၢ်န့ၣ် တလဲၤဖဲဟံၣ်တဖျၢၣ်န့ၣ်မဲာ်ညါဘၣ် မၤတကျ့ဘူးနီၢ်ဆိတၢ်ဘၣ် မ့ၢ်လဲၤတၢ်လိၣ်လိၣ်န့ၣ် စဲးဝဲဒၣ်ဖးယံၤဖးစၢၢ်နီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်အိၣ်တဂၤန့ၣ်ဒု တၢ်တဘျီန့ၣ်ဒု တၢ်တဲအပိၢ်န့ၣ် အဝဲလဲၤဆါတၢ်သုနီၤ. ဘၣ်ဒီးလဲၤဆါတၢ်ပှၤအိၣ်ဝဲတၢ်တခွ့ၣ်တခီၣ်န့ၣ်ဒု ဟးဆါအီၣ်တၢ်ဒိးတၢ်လၣ်ဒ့ၣ်ဖိညၣ်ဖိ လဲၤဆါဝဲဒၣ်လၢဘူးလၢဝ့ၢ်တကပၤန့ၣ် သနာ်က့တခီဒီးဖါတံၢ်တဂၤန့ၣ်ဒုး တၢ်တဘျီန့ၣ် အဝဲလဲၤဆါတၢ်န့ၣ်, လဲၤဆါလီၤဒီးဟဲက့ၤဒီးနီၢ်ကးန့ၢ်အီၤတက့ၢ်နီၤ. ဟဲက့ၤဒီးနီၢ်ကးဒီးကဘၣ်ဝဲဖဲ ဒ်သိး 7 နၣ်ရံၣ် 8 နၣ်ရံၣ်န့ၣ် တခွံၣ်တခိၣ်န့ၣ် အသးမုၢ်နၤဃီန့ၣ်, ဒီးဖဲန့ၣ်ဆၢကတီၢ်လီၤဒုးဒီးအဝဲဒုး ဒ်သိးဟဲက့ၤဝဲတုၤဝဲဖဲပှၤဟံၣ်တဖျၢၣ်န့ၣ်မဲာ်ညါန့ၣ်, ဟဲက့ၤဝဲဖဲတုၤဖဲပှၤဟံၣ်တဖျၢၣ်န့ၣ်အမဲာ်ညါတဘျီဒီး အဝဲနၢ်ဟူဝဲဒၣ်တၢ်သီၣ်န့ၣ်နီၤ. နၢ်ဟူဝဲဒၣ်တၢ်သီၣ်လီၤဒုးဒီး အဝဲဆိကမိၣ်ဝဲဒၣ်မ့ၢ် မနုၤဒုးသီၣ်လဲၣ် ကျီၢ်ဖိပနၢ်ဖိဟဲလၢဟံၣ်တဖျၢၣ်န့ၣ်ခီၣ်ထံးဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုး အဝဲဟံးထီၣ်ဝဲဒၣ်အဒါမံလီၤဒုး အဝဲလ့ဂီၤကၠိဝဲနီၤ. လ့ဂီၤကၠိလီၤဒုး အတၢ်န့ၣ်ဒုး အဝဲဃၣ်လၢအလီၢ်ခံနီၤ. ဒ်သိးတၢ်တဂၤန့ၣ် အဆၢထၢၣ်န့ၣ် ဆၢထၢၣ်ဝဲဒၣ်လၢအလီၢ်ခံလီၤဒုး အခိၣ်န့ၣ်တရူတရါဖးယံာ်လိာ်သးညါ. ဘျီဒုးဖဲလီၤဒုး ဖါတံၢ်တဂၤန့ၣ် ကွၢ်ထံၣ်ဝဲဖျါဒ်ဘျီဒုး အဝဲကၠီၤထီၣ်ကရီက့ၤဝဲဒၣ်တၢ်ဘိၣ်တၢ်စၢၤလီၤ အဝဲက့ၤဝဲဒၣ်လၢအဟံၣ်န့ၣ်. က့ၤဝဲဒၣ်လၢအဟံၣ်တဘျီဒီး အဝဲတဲဝဲဒၣ်အမါန့ၣ် တဲဒၣ်မုၢ်ဘှၢ်တဲ ယဟဲက့ၤမုၢ်ကဖဲပှၤဟံၣ်တဖျၢၣ်န့ၣ်မဲာ်ညါန့ၣ်တဲဝဲ, ဒီးယထံၣ်တၢ်တဂၤအဲၣ်တဲဝဲ. ဒီးဖဲလီၤဒုးအမါတခီအတၢ်တဲဝဲ ဒီးနထံၣ်မနုၤလဲၣ်, ဒီးယထံၣ်မနုၤလဲၣ်တဲဝဲ, ဒ်သိးနၢ်ဟူတၢ်န့ၣ်တဲ, သနာ်က့အီၤဒုး တၢ်ဝ့ၢ်ဝီၤနံၤပှဲၤသီပှဲၤဟီဒုး တၢ်တထံၣ်နီတဘျီဘျီမး တဟါညါဒီး ဒ်သိးကျီၢ်ပနၢ်ဟးသီၣ်တဘျီဒီး သးဆိကမိၣ်သးတၢ်သီၣ်ဖဲန့ၣ် တၢ်ကလ့ဟီၤကၠိ, လ့ဟီၤကၠိလီၤဒုး သးထံၣ်မးလၢ ပှၤဆ့ၣ်နီၤတဂၤနီၤ, ပှၤဆ့ၣ်နီၤအတၢ်န့ၣ်ဆ့ၣ်နီၤတတုၤအီၤဘၣ်, ဒ်သိးအိၣ်လၢလီၢ်ခံန့ၣ်သုနီၤ, သနာ်က့အခိၣ်န့ၣ် လီၤဖုဖးရါလီၤ. ဒီးဖဲန့ၣ်လီၤဒုးဒီးအမါတခီဒီးအတၢ်တဲအီၤ, ဒီးနလဲၤလ့မၤမနုၤလဲၣ်, တလိၣ်လ့ဘၣ်, တၢ်ဝဲန့ၣ် တၢ်လီၤတၢ်ဒီးနသ့ၣ်ညါတၢ်ဒီး, ဒီးအဝဲတဲဝဲဒၣ်န့ၣ် ဒီးပတကျၢၤယဘၣ်အံၤတဲဝဲ. ဒီးဖဲလီၤဒုးဒီးမိၢ်ဝၤခံဂၤန့ၣ်ဒုး မ့မ့ၢ်အမါဒီးအဝၤက့ၤတဲအီၤကဲကဲလီၤဒုး အဝဲပျံၤဝဲဒၣ်ဒိၣ်ထီၣ်န့ၣ်, သနာ်က့ဖဲန့ၣ်ဆၢကတီၢ်လီၤဒုး တၢ်ပှၤသ့ၣ်တဖၣ်န့ၣ်အီၤဒုးဒီး အတၢ်န့ၣ် မ့ၢ်ဘၣ်လီၤထီၣ်န့ၣ် အတၢ်န့ၣ် အဒံၣ်ဖိမံဆိမး, ဖဲ 6 နၣ်ရံၣ် 6 နၣ်ရံၣ်ဘျဲၣ်န့ၣ် အဒံၣ်ဖိလၢန့ၣ်မံလီၤ. သနာ်က့အီၤဒုးဒီး မ့မ့ၢ်လၢ ဖါတံၢ်တဂၤန့ၣ်ခီဒီး အဝဲလဲၤဆါတၢ်ဟဲက့ၤနီၤကးလီၤဒုးဒီး အဝဲဟဲက့ၤတဲအီၤသးလီၤမါဒ်န့ၣ်လီၤဒုး အမါခီဒီးအတၢ်တဲဝဲန့ၣ်, မုၢ်ဟါတၢ်ခံးန့ၣ် ဟဲက့ၤန့ၣ် ဟဲက့ၤမ့ၢ်ဆိ ဟဲက့ၤနီၤကးယဲဒ်တဂ့ၤ. ဘၣ်မနုၤအဃိလဲၣ်န့ၣ် တၢ်လၢဟံၣ်တဖျၢၣ်န့ၣ်အပူၤန့ၣ်ဒုး နသ့ၣ်ညါနနၢ်ဟူလီၤ. အဃိန့ၣ် ပကဘၣ်အိၣ်ဒီးတၢ်ပလီၢ်ပဒီလီၤ. အမါတဲအီၤဒ်န့ၣ်ဘျီဒုး အဝဲတဲဝဲဒၣ် အၢ တဲဒၣ်, သနာ်က့တခီ တၢ်တနံၤညါဒီး သးဆါတၢ်ဒီး တလၢာ်ထီၣ်ထီၣ်ဘၣ်မးနီၤ, တလၢာ်ထီၣ်ထီၣ်ဘၣ် သးအိၣ်ခိးဆါလၢာ်သးတၢ် ဒ်သိးသးတၢ်အီၣ်တၢ်အီသ့ၣ်တဖၣ်လီၤဒုးဒီး သးဟဲက့ၤဒီးနီၤကးယဲတဲမါန့ၣ်, အမါတဲအီၤ အၢ ဒီးလၢခံလၢလာ်ဒီး အိၣ်ဒီးတၢ်ပလီၢ်ပဒီယၤနီၤ. ဒီးဖဲလီၤဒုးဒီး အဝဲဒုးလီၤဝဲဒၣ်အမါလီၤ. ဒုးလီၤဝဲဒၣ်အမါဝံၤလီၤဒုးဒီး တဲဒၣ်ပိာ်န့ၣ်ဒုးဒီး မိၢ်ဝၤခံဂၤန့ၣ်ဒုး ဒ်သိးအဝၤန့ၣ်ဟဲက့ၤတုၤအီလုၢ်ထံအီလုၢ်နိဝံၤလီၤဒုး အီၣ်အီဝံၤလီၤဒုးမံက့လီၤနီၤ. ဒီးဖဲလီၤဒုး မ့မ့ၢ်မုၢ်ဆါခီန့ၣ်ဒုး ပှၤတဂၤတဲကၠူတဲကဲတဲပံတဲပူၤန့ၣ်, ဘၣ်မနုၤအဃိလဲၣ်န့ၣ် ဒ်သိး တၢ်လီၤတၢ်န့ၣ်သုနီၤ, တၢ်လီၤတၢ်ထီဘိန့ၣ်. ဒီးဖဲလီၤဒုးဒီး အဝဲသ့ၣ်တဲထီၣ်သးန့ၣ် အၢ တၢ်ဒုး ဟံၣ်တဖျၢၣ်န့ၣ်ဒုး ပှၤတဟဲက့ၤဒွဲၣ်အူထီၣ်နီတဂၤဂၤလဲၣ်, တကးဒံးဘၣ်န့ၣ်ဒုးဒီး ပှၤနၢ်ဟူဝဲတၢ်သီၣ်တၢ်သဲန့ၣ်, မ့မ့ၢ်လၢ တၢ်ပှၤဟံၣ်ကပၤတဖျၢၣ်န့ၣ်အီၤဒီး ပျီယဲၢ်လံနီၤ. တၢ်တဲအပိာ်န့ၣ် ပှၤဟံၣ်ကပၤတဖျၢၣ်န့ၣ်အီၤဒီး အဝဲက့ၤဒီးပျီဝဲဒၣ်လၢဝ့ၢ်ဧိၤတကပၤလံ, အိၣ်ဝဲတဘူၣ်လီၤဘၣ်န့ၣ်. ဒီးဖဲလီၤဒုးဒီး ပှၤအိၣ်ဘူးဝဲဒၣ်ဖဲဟံၣ်တဖျၢၣ်န့ၣ် အကပိာ်ကပၤန့ၣ် တဘူၣ်အီၤနီတဂၤဂၤဘၣ်, ပှၤတအိၣ်လီၤဝဲဒၣ်နီတဂၤဂၤဘၣ်. ဒီးပှၤတအိၣ်အီၤဘၣ်သနာ်က့တခီဒုးဒီး တၢ်န့ၣ်ဒုး မုၢ်မ့ၢ်ဘၣ်လီၤ မုၢ်မ့ၢ်ဟါလီၤန့ၣ်ဘၣ်လီၤ. ပှၤတလဲၤကွၢ်ဘူး ပှၤတလဲၤကျ့ဘူးယဘၣ်နီၤ. တၢ်ခီဖျိလၢ အဝဲသ့ၣ်အိၣ်တၢ်လီၢ်တတီၤန့ၣ်ဟီဒုး ဒ်သိး တၢ်တဲအပိာ်န့ၣ် အကပၤထံးအီၤဒုး အိၣ်ဝဲဒၣ်လီၤစ့ပျီန့ၣ်သုနီၤ, အိၣ်ဝဲစ့ပျီဒုး ဖဲလီၤဒုးဒီး ဘၣ်လီၤဒုး တၢ်တဲအပိာ်ဒုး ဟံၣ်အီၤဒုး တမ့ၢ်ဟံၣ်ဂ့ၤလဲၣ် ကွၢ်တၢ်ဟံၣ်ပှ့ၤဘၣ်လီၤဟံၣ်ဂ့ၤဝဲလဲၣ်နီၤ, ဟံၣ်တဂ့ၤဘၣ်လီၤဒုးဒီး အတၢ်န့ၣ်ဒုး ဒ်သိး အိၣ်နါစိၤဝဲလီၤမးနီၤ. ခီဖျိလၢအဝဲသ့ၣ်ငါအိၣ်ဝဲဒၣ်ဟံၣ်လၢအပှ့ၤဒိၣ်တန့ၢ်ဘၣ်အဃိန့ၣ်ဒုး အဝဲသ့ၣ်အိၣ်နါစိၤဝဲဒၣ်ဟံၣ်ကျါလီၤ. တဘျီတခီၣ်န့ၣ်ဒုး ဖဲလီၤဒုး တၢ်တဲဝဲဒၣ်ဒုး ဒ်သိးအဝဲသ့ၣ်ဟံၣ်န့ၣ်ဒုး ဂုၢ်ဒၣ်လဲာ်န့ၣ်ဒုး အဝဲထီၣ်အိၣ်က့လီၤမးနီၤ. သနာ်က့ဒုး ပှၤအိၣ်နါစိၤနီၤ, ပှၤအိၣ်နါစိၤ ပှၤအိၣ်ကတဲာ် ပှၤအိၣ်ကတီၤယဲလီၤ. တၢ်ဟံၣ်ပှ့ၤဘၣ်ဒီး ပှၤမ့ၢ်လဲၤငါအိၣ်လၢဟံၣ်ပှ့ၤဒိၣ်ဒီး ပှၤငါတန့ၢ်ဘၣ်. ဒီးဖဲန့ၣ်ဆၢကတီၢ်လီၤဒုးဒီး ပှၤသ့ၣ်ပှၤအိၣ်ဖဲန့ၣ်သ့ၣ်တဖၣ်န့ၣ်ဒုးဒီး အဝဲသ့ၣ်န့ၣ်တဲလီၤဝဲသးန့ၣ်, ဘၣ်ဒီးဒုးဟံၣ်တဖျၢၣ်ဒုး လၢညါဒုး ဒ်သိး တၢ်ပိာ်မုၣ်ဟဲအိၣ်တဂၤန့ၣ်မးနီၤ. တၢ်ပိာ်မုၣ်တဂၤန့ၣ် မ့ၢ်မုၢ်ဘှၢ်မုၢ်ကနီၤဒီး ပှၤတယၤတဘၣ်ယဘၣ်. သနာ်က့တခီဒီး အဝဲဟဲအိၣ်ဝဲဖဲဟံၣ်တဖျၢၣ်န့ၣ်အပူၤလီၤ. ဟဲအိၣ်ဝဲဟံၣ်တဖျၢၣ်န့ၣ်အပူၤတခီဒီး မ့ၢ်လဲၤတုၤက့ၤတုၤဖဲလဲၣ်န့ၣ်ဒုး ပှၤတထံၣ်ထူလီၤခိၣ်ခံနီတဘျီဘျီဘၣ်. သနာ်က့တုၤမ့ၢ်လၢအဝဲလီၤမၢ်လီၤဒုး ဖဲန့ၣ်လီၤဒုးဒီး ဟံၣ်တဖျၢၣ်န့ၣ် အဝဲစးထီၣ်လီၤတၢ်က့နီၤ. ဒီးဖဲန့ၣ်လီၤဒုးဒီး ပှၤအါဒံအါဂၤန့ၣ် အဝဲသ့ၣ်တဲဝဲသး တၢ်ပှၤလဲၤငါအိၣ်ဖဲန့ၣ်လီၤဒုးဒီး ပှၤတသ့ၣ်ညါသံခီလိာ်သးယဘၣ်မးနီၤ. ဒီးဖဲန့ၣ်လီၤဒုးဒီး ပှၤတဲလီၤဝဲသးန့ၣ် တၢ်ဘၣ်သ့ၣ်ဒုး တ တၢ်တဂၤန့ၣ်ဒုး အဝဲဟဲက့ၤလီၤတၢ်လီၤ. ဒီးပှၤသ့ၣ်ညါလီၤတံၢ်ဘၣ်နီၤ. သနာ်က့တခီဒုးစးထီၣ်လၢ ဟံၣ်တဖျၢၣ်န့ၣ်ဒုး တၢ်ပိာ်မုၣ်တဂၤန့ၣ် လီၤမၢ်လီၤဒုးဒီး လၢခံန့ၣ်ဒုး ပှၤတလဲၤငါဝဲနီတဂၤဂၤဘၣ်နီၤ. ပှၤတလဲၤငါဝဲနီတဂၤဂၤဘၣ်လီၤဒုးဒီး ပှၤတလဲၤငါဝဲန့ၣ် ဘၣ်န့ၣ်ဘၣ်မနုၤအဃိလဲၣ် တၢ်အတၢ်န့ၣ်ဒုး လၢမုၢ်ဟါလီၤန့ၣ်ဘၣ်လီၤ. ဒ်သိးဟံၣ်တဖျၢၣ်န့ၣ်အပူၤန့ၣ်ဒုး ပှၤကနၣ်ကၠိန့ၣ်ဒုး တၢ်သီၣ်ကတၢၢ်တၢ်သီၣ်ကြၢးန့ၣ်ဒုး ဒီးဖဲန့ၣ်ဒုးဒီး တၢ်ဟီၣ်တၢ်ယၢၤသီၣ်ထီၣ်ယဲနီၤ. ဒီးအတၢ်န့ၣ်ဒုးဒီး ပှၤနၢ်ဟူဝဲဒၣ်ထီဘိနီၤ. ပှၤနၢ်ဟူထီဘိအဃိန့ၣ်ဒုးဒီး ပှၤတလဲၤကးဘူးဝဲဒၣ်ဟံၣ်တဖျၢၣ်နီတဂၤဂၤဘၣ်. သနာ်က့တခီဒုး ပှၤကလဲၤငါအိၣ်ပှၤလဲၤကွၢ်ဒုးဂ့ၤလံနီၤ. ပှၤတၢ်ပှၤဟံၣ်အီၤဒုးပှ့ၤဘၣ်ယဲနီၤ. ဒီးဖဲန့ၣ်လီၤဒုးဒီး ဟံၣ်ပှ့ၤဘၣ်လီၤဒုးဒီး ပှၤကလဲၤငါအိၣ်ဝဲဒၣ်န့ၣ် ပှၤကလဲၤငါအိၣ်လီၤဒုး ဒ်သိးဟံၣ်ခိၣ်ဟံၣ်ဃၢၤ တဲကၠိတဲကၠိတဲကဲးတဲ တၢ်ကဲးကဲးယၤသုနီၤ. တဘျီဒုးဒီး ဖဲလီၤဒုး ပှၤတလဲၤငါအိၣ်လီၤယဘၣ် ပှၤပျံၤတၢ်န့ၣ် ပှၤတလဲၤငါဘၣ်လီၤဒုး ဖဲလီၤဒုး ဟံၣ်ကစၢ်န့ၣ်ဒုး အဝဲအ့န့ပိာ်ပှၢ်လံနၤဧၢ. ဟံၣ်ကစၢ်အ့န့ပိာ်ပှၢ် ဟံၣ်ကစၢ်တဲဝဲဒၣ် ပှၤကဟဲငါအိၣ်ဝဲဟံၣ်မးနီၤ. ဒ်သိးဟံၣ်ခိၣ်ဟံၣ်ဃၢၤသ့ၣ်တဖၣ်အံၤ အကိာ်ပူၤတရူးတနဲၣ်ဘၣ်အဃိန့ၣ်ဒုး ဒ်သိး တၢ်ဟံၣ်ကစၢ်န့ၣ် အဝဲသ့ၣ်ညါဝဲနီၤ တၢ်လီၤတၢ်န့ၣ် သနာ်က့တခီဒုးဒီး ခီဖျိလၢ အဝဲပှၤကလဲၤငါအိၣ်ကန့ၢ်ဘၣ်စ့အဂီၢ်န့ၣ်သုနီၤ. ဒီးဖဲလီၤဒုး အဝဲတတဲကၠိတဲကဲးအနီတမံၤမံၤ သနာ်က့မ့မ့ၢ်ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် တူၢ်ဝဲတကဲဘၣ်လီၤဒုးဒီး တဲကၠိတဲကဲးဝဲဒၣ်န့ၣ် တဲကၠိတဲကဲးလီၤဒုး ဖဲလီၤဒုး ပှၤတလဲၤငါဘၣ်လီၤ ပှၤ ဟံၣ်ကစၢ်တခီဒုး အဝဲတဲဝဲဒၣ်န့ၣ် သုသ့ၣ်ရဲၣ်အံၤ သုကိာ်ပူၤတရူးတနဲၣ်နီတဂၤဂၤဘၣ်နီၤ. ပှၤဘၣ်သးငါအိၣ်န့ၣ် ပှၤငါအိၣ်ဒၣ်ဝဲမး တဲဝဲ သုသ့ၣ်ရဲၣ်အံၤ သုကိာ်တရူးဝဲတဲ သုမ့ၢ်ထံၣ်ပှၤကဟဲငါအိၣ်ဟံၣ်တဖျၢၣ်န့ၣ်ဘၣ်လီၤ သုဘၣ်သးတဲလီၤတဲ ပှၤဖဲလီၤဒုးဒီး အဝဲအ့န့ပိာ်ပှၢ်ယံာ်ယံာ်လီၤဒုး ဘၣ်ဒီးဟးကိးဃါဝဲညီသၢ တၢ် ဟံၣ်ကစၢ်န့ၣ်ဘၣ်ဒီးခံပူၤကလဲၣ်ယ့ တၢ်တဲကအါယ့ ဒီးဖဲလီၤဒုးဒီး အဝဲကဟးကိးဃါဝဲညီလီၤဒုးခံန့ၣ်ဒုးဒီး ဒ်သိး ပှၤတဲတဘူၣ်ဘၣ်နီၤ. သနာ်က့ပှၤတဲတဘူၣ် သနာ်က့ပှၤအိၣ်ဃဲလီၤ ပှၤတတဲလီၤယဘၣ်နီၤ. ပှၤတတဲဘၣ်လီၤဒုးဒီး ပှၤအိၣ်နီၤ ပှၤအိၣ်ကစု ပှၤအိၣ်ကစၢ်န့ၣ် တၢ်ဟံၣ်ကစၢ်တဂၤန့ၣ်လီၤဒုး တၢ်တဲအပိၢ်န့ၣ် အဝဲဆီလီၤဟံၣ်ဖဲန့ၣ်တကျါန့ၣ်ဒုး အါတက့ၢ်လၢအတၢ်ယ့လီၤ. အဝဲတၢ်အိၣ်ဝဲ ဒီးအဝဲဟံၣ်အီၤဒုးဒီး အိၣ်ဝဲဒၣ်လၢ ဒ်သိးလၢဝ့ၢ်ဧိၤတကပၤလီၤ. သနာ်က့ဟဲထီၣ်ဟးဝဲတဘျီတဘျီယါန့ၣ် ဟဲထီၣ်ဟံးဝဲဒၣ်ဟံၣ်လဲၤတဘျီတဘျီန့ၣ် ဒီးဖဲန့ၣ်ဆၢကတီၢ်လီၤဒုးဒီး ပှၤတုၤမ့ၢ်လၢပှၤတတဲလီၤဘၣ်နီၤ ပှၤတတဲလီၤဘၣ်လီၤဒုး ပှၤဟဲကွၢ်လီၤဒုး ပှၤကွၢ်ပှၤငါဒီးအကြၢးတၢ်အဘၣ်လိာ်သးယဲမးနီၤ. သနာ်က့တခီဒီး ပှၤဟဲအိၣ်န့ၣ် ခံသီသၢသီန့ၣ် သၢသီလွံၢ်သီတနွံန့ၣ် တပှ့ၤထီၣ်နီတဂၤဂၤဘၣ်နီၤ. ပှၤစံၣ်ဖျိးကိးဂၤဒဲးလီၤ. ဘၣ်မနုၤအဃိပှၤစံၣ်ဖျိးလဲၣ်န့ၣ် လၢပှၤမ့ၢ်ဟဲထီၣ်ဘၣ်န့ၣ် မုၢ်နၤခီန့ၣ် ဟဲဒိတကျီကျဲ ဟဲသီ ဟဲက့ၤသီယါဖဲဟံၣ်တဖျၢၣ်အပူၤ တကျိကျိတကျီကျီန့ၣ်ဒီး ပှၤပျံၤတၢ်ပှၤတထံၣ်အခိၣ်မဲဘၣ်န့ၣ်သုနီၤ. ဒီးပှၤစံၣ်တဖုတဖုတဖုန့ၣ် ဒီးပှၤဘၣ်တူၢ်စိပှၤသးန့ၣ်နီၤ. ဒီးတၢ်န့ၣ်ဒုးအိၣ်ထီၣ်ဝဲဒၣ်ယံာ်ထီၣ်ယံာ်ထီၣ်တဘျီဒီး ပှၤဟံၣ်တဖျၢၣ်န့ၣ် ပှၤတငါအိၣ်ဘၣ်နၤ ပှၤလၢအသ့ၣ်ညါသ့ၣ်တဖၣ်န့ၣ်ဒုး တုၤမ့ၢ်လၢပှၤတငါအိၣ်ဘၣ်တဘျီဒီး ဖဲလီၤဒုးဒီးအတၢ်န့ၣ်အိၣ်ဝဲယယါနီၤ အကစၢ်မးအကစၢ်လဲၤကးဘူးဝဲတဘူၣ်ဘၣ် ဖးရၤညါနၤ. တုၤမ့ၢ်လၢအကစၢ်န့ၣ်လဲၤကးဘူးဝဲတဘူၣ်ဘၣ်လီၤဒုးဒီး ဖဲလီၤဒုးဒီးအကစၢ်န့ၣ်ဒုး အဝဲ ဒ်သိးကမၤဂ့ၤမၤဝါဂ့ၤဟံၣ်အီၤဒုးဘၣ်ဒီးကစ့နဲယါသၢ တမၤဂ့ၤမၤဝါယဘၣ်. ဒီးတၢ်န့ၣ်ဒုးအိၣ်ဝဲဒၣ်ယံာ်ထီၣ်ယံာ်ထီၣ်တဘျီဒုးဒီး ဖဲလီၤဒုးပှၤတလဲၤငါအိၣ်လီၤဟံၣ်ဘၣ်လီၤဒုး ပှၤဟံၣ်အီၤဒုးလီၤဃိတဖျၢၣ်လံနၤ ဟါတၢ်န့ၣ် ဟံၣ်အီၤလီၤဃိတဖျၢၣ်လီၤဒုးဒီး အစ့အီၤဒုးန့ၢ်စှၤလီၤဝဲဖဲန့ၣ်တဖျၢၣ်ဒီးန့ၣ်နၤ. ဒီးဖဲလီၤဒုးဒီးပှၤဟးဃုဝဲဒၣ်ဟံၣ်ဒုးအိၣ်ဒီးဝဲဒၣ်တဂၤယဲ ပှၤဒီဖိမိၢ်သၢဂၤလွံၢ်ဂၤန့ၣ် အဝဲန့ၣ်အီၤဒုးဒီးဝၤတအိၣ်ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဟးဃုဝဲဒၣ်ဟံၣ်န့ၣ် ဟးဃုဟးဃုလီၤဒုးဒီး အဝဲလဲၤတိညီဝဲဒၣ်လၢဟံၣ်တဖျၢၣ်န့ၣ်ဒီးဃဲလီၤယဲလီၤနၤ. လဲၤတိဝဲဒၣ်လၢဟံၣ်တဖျၢၣ်လီၤဒုးဒီး ဟံၣ်တဖျၢၣ်န့ၣ် ဟီဒုးအဝဲတသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤဘၣ်. တၢ်အဝဲလဲၤဃုငါဝဲလဲၤဃုကွၢ်ဝဲဆၢကတီၢ်ဒီး ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် တဲဝဲတဘူးယဘၣ်မနီၤ. မ့ၢ်တဲဝဲတခီဒုးဒီး ဘၣ်ယိၣ်ဝဲဒၣ်လၢဟံၣ်ကစၢ်န့ၣ်ဒုး ကဟဲကိးဃါဝံၤဝီၤဝဲသ့ၣ်အဃိန့ၣ်ဒုး အဝဲသ့ၣ်တဲဝဲဒၣ်တဘူးယဘၣ်. ဒီးဖဲဆၢကတီၢ်လီၤဒုးဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်တခီဒုး အဝဲဟဲဟးဃုငါဝဲဒၣ်ဟံၣ်လီၤဒုး အဝဲထံၣ်ဝဲဒၣ်ဟံၣ်လီၤဃိန့ၣ်သုနီၤ. ထံၣ်ဝဲဒၣ်ဟံၣ်လီၤဃိဘျီဒုးဒီး အဝဲဒုး ဒ်သိးစဲးသွဲးဝဲဒၣ်လီၤ ဟံၣ်ကစၢ်န့ၣ် ပှၤစဲးသွဲးဟံၣ်ကစၢ်လီၤ ဟံၣ်ကစၢ်သူၣ်ခုသးခု ဟံၣ်ကစၢ်ဒုးတတဲအါနီတမံၤမံၤဘၣ်. တၢ်လီၤတၢ်မ့ၢ်တၢ်တလီၤတၢ် သနာ်က့အိၣ်လီၤပှၤဒ့ၣ်ဆံးဖိဆံးသ့ၣ် အဝဲဆိကမိၣ်ပှၤဂီၢ်လိာ်ယဲလီၤနီၤ ဟံၣ်ကစၢ်တဂၤန့ၣ် သ့ၣ်ညါဝဲဒၣ်လၢ ကဲအကျိၤတကွဲးလီၤ. ဒီးဖဲလီၤဒုးဒီး အဝဲဒုး တုၤမ့ၢ်ပှၤစဲးသွဲးလီၤဒုး အဝဲကရီဟဲထီၣ်ဝဲဒၣ်န့ၣ် ဟဲထီၣ်လီၤဒုးဒီး ဟဲထီၣ်ထံၣ်လီၤဝဲသးတၢ်မုၢ်ဘှၢ်တဂၤန့ၣ်သုနီၤ ဟဲထီၣ်ထံၣ်လီၤဒုး အဝဲတဲဒၣ်န့ၣ် အံၤဒုးဒီး မ့ၢ်နကငါတၢ်ဟံၣ်ဧါနီၤ. ဒီးဖဲလီၤတၢ်မုၢ်ဘှၢ်တခီဒုးဒီး အဝဲတဲဝဲဒၣ်န့ၣ် အၢ တၢ်ကငါမးနီၤ ဘၣ်မနုၤအဃိလဲၣ် တၢ်ကဟးဃုငါဟံၣ်လၢအဂုၤအဂၤဒီး အပှ့ၤဒိၣ်မး တၢ်မ့ၢ်ငါနဟံၣ်အီၤဒုး ဒ်သိးအပှ့ၤဘၣ်တကဲးဒီး အၢ တဲဝဲဒၣ်သးဟံၣ်န့ၣ် အပှ့ၤဘၣ်လီၤတဲဝဲ. ငါဟီနီၤ အဝဲဟ့ၣ်ဂံၢ်ဘါဒၣ်ဟီၣ်ပှၤကညီကဲကဲန့ၣ်လီၤနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ တၢ်မုၢ်ဘှၢ်တခီဒုး အဝဲဒုးဒ်သိးပှၤတဲဝဲအီၤန့ၣ် ငါလီၤဒုးဒီး အဝဲငါဝဲန့ၣ် တၢ်ကဟးဃုအိၣ်အလီၢ်ကျဲ ဒ်သိး လၢအဂုၤအဂၤဒီးဃုအိၣ်ဝဲတဘၣ်ယဘၣ် တကးဒံးဘၣ်န့ၣ်ဒုးဒီး ဖဲတၢ်လီၢ်တတီၤန့ၣ်တခီဒုး အဝဲသ့ၣ်ညါဝဲဒၣ် ပှၤမုၢ်ဘှၢ်တဂၤယဲနီၤ. ပှၤမုၢ်ဘှၢ်တဂၤန့ၣ်တခီဒုး အတၢ်တတဲအီၤယဘၣ် တဲဒုးတဲမး တဲကသွံတဲကဖးလီၤ. သနာ်က့တခီဒုး တၢ်မုၢ်ဘှၢ်လၢလဲၤငါတၢ်တဂၤန့ၣ်တခီဒုး အဝဲဒုး ပှၤတဲကသွံတဲဖးသနာ်က့ အဝဲတဲဝဲဒၣ်န့ၣ်နီၤ တၢ်ဟးဃုအိၣ်သးလီၢ်သးကျဲတဘၣ်နီတကၠိကၠိဘၣ်အဃိန့ၣ် သးကဘၣ်အိၣ်န့ၢ်ဆူၣ်လီၤ. သနာ်က့သးတပျံၤတၢ်ဘၣ် သးကအိၣ်ဒၣ်ဝဲနီၤ. တဘျီဒုးဒီး ဖဲလီၤဒုးဒီး အဝဲလဲၤထီၣ်အိၣ်ဝဲဒၣ်ဖဲဟံၣ်တဖျၢၣ်န့ၣ်အပူၤန့ၣ် မ့ၢ်ဟံၣ်ကစၢ်ဒုးသးခုဒဲကၠံလဲၤကွဲးန့ၣ် လၢပှၤလီၢ်ခံဒုး ဒီးဖဲလီၤဒုးဒီး အဝဲလဲၤထီၣ်အိၣ်ဝဲဒၣ်လီၤဒ့ၣ်အဖိန့ၣ်နီၤ. လဲၤထီၣ်အိၣ်ဝဲဒၣ်လီၤဒ့ၣ်အဖိလီၤဒုး အတၢ်န့ၣ်ဒုး ပှၤလဲၤအိၣ်ဝဲဒၣ်တၢတၢတနၤခံနၤဒုး တလိၣ်တဲဘၣ် ဖဲဖးဖီမုၢ်ပှၤမံဆၢကတီၢ်န့ၣ်သုနီၤ ပှၤဝဲနၢ်ဟူဝဲဒၣ်တၢ် အဝဲအီၤဒုးဒ့ၣ်ဆံးဖိဆံးဒီး အဝဲနၢ်ဟူဝဲဒၣ်ထွံၣ်အူယူၤထွံၣ်မီၤဒၣ်န့ၣ် ဒ်သိးတၢ်ခိၣ်တၢ်ဃၢၤန့ၣ် ဒီးဖဲပှၤဟံၣ်ခိၣ်ပှၤဟံၣ်ဃၢၤန့ၣ် ထွံၣ်မီၤဒၣ်လၢထွံၣ်မီၤဒၣ်ကယၤတဘျီဃီလီၤဒုး လၢဟံၣ်ပူၤန့ၣ်ဒုး တၢ်သီယါထီၣ်လံနၤဧၢ. သီၣ်မးတကျိၤကျိၤဒီးတကျါကျါ ဟဲက့ၤကိးဝဲအလီၢ်ခီလၢအဖိအီၣ်သ့ၣ်တဖၣ်န့ၣ် ဒီးအမ့ၢ်ကယၤလၢတၢ်လီၢ်ခံန့ၣ်လီၤ. ဒီးတကးဒံးဘၣ်န့ၣ်ဒုးဒီး ဖဲတၢ်မဲာ်ညါတီၤန့ၣ်သုနီၤ ပှၤဟးသီၣ်ဝဲဒၣ်န့ၣ် ပှၤဟးသီၣ်လီၤဒုး ဖဲလီၤဒုးဒီး အဝဲဒုးတဂ့ၤထဲလံကွၢ်ဘၣ်. တၢ်ဘၣ်မနုၤအဃိလဲၣ်န့ၣ် တၢ်မုၢ်ဘှၢ်တဂၤန့ၣ် ဒီးအဝဲ အသ့ၣ်ညါသးတၢ်မုၢ်ဘှၢ်တဂၤမ့ၢ်နီၤ တၢ်မုၢ်ဘှၢ်တဂၤန့ၣ် တဲကသွံတဲဖးန့ၣ် အဝဲ ဒ်သိးအဝဲသ့ၣ်ညါဝဲယလီၤမ့ၢ်နီၤ သ့ၣ်ညါဝဲလၢ တၢ်အံၤဒုးကဘၣ်မ့ၢ်တၢ်လီၢ်လီၤမ့ၢ်နီၤ. သနာ်က့ပှၤသံပှၤတစိၤဘၣ်အဃိန့ၣ်ဒုး ပှၤကဟဲက့ၤဖဲယါသု သနာ်က့တခီဒုးဒီး အဝဲဒုး တပျံၤတၢ်ဒိၣ်ဒိၣ်ယဘၣ် ဘၣ်ယိၣ်ဝဲဒၣ်လၢအဖိဂီၢ်နီၤ. ဒီးဖဲလီၤဒုးဒီး အဝဲမံကီၢ်ဃာ်ဝဲဒၣ်လၢအလီၢ်န့ၣ် မံကီၢ်ဃာ်လၢအလီၢ်လီၤဒုးဒီး ဖဲလီၤဒုးဒီး အတၢ်န့ၣ်သီၣ်သီယါတဘျီဖိလီၤဒုး အတၢ်လီၤမၢ်ယလီၤနၤ. အတၢ်လီၤမၢ်လီၤဒုးဒီး ဖဲလီၤဒုးဒီး အဝဲတခီဒုးအိၣ်ဝဲဒၣ်လၢအလီၢ်မံခိၣ်န့ၣ် အဝဲဘါဝဲဒၣ်လဲၤကိးယလီၤ. ဘါဝဲဒၣ်စူးတီန့ၢ်ဝဲဒၣ်လဲၤကိးယလီၤနၤ. သနာ်က့တခီဒုး အတၢ်န့ၣ်တုၤလၢမုၢ်ဝါလီၤဒုး အတၢ်သီၣ်တရ့ဖိလီၤဒုး တုၤလၢမုၢ်ဝါလီၤဒုးဒီး အတၢ်န့ၣ်တသီၣ်တသဲအီၤတၢ်နီတမံၤမံၤယဘၣ်. ဒီးတုၤမုၢ်ဝါလီၤဒုး အဝဲလဲၤကွၢ်ဒၣ်အဟံၣ်လီၢ်ခံ အပာ်ဝဲဒၣ်ကပၢၤနီၣ်ဒိကျါန့ၣ်ဒုး ဒ်သိးတၢ်ကွ့ၢ်အသိးန့ၣ်လီၤနီၤ. အဝဲ ဒ်သိးအမ့ၢ်ကဲမ့ၢ်ဂ့ၤ အလီခီမ့ၢ်ဂ့ၤ အဝဲကျၢၢ်ပာ်ကဲကဲန့ၣ် ဒ်သိးအတၢ်အိၣ်လၢအီထီခိၣ်လဲၤလဲၤနီၤ. တဘျီဒုးဒီး ဖဲလီၤဒုး အဝဲဆိကမိၣ်ထီၣ်ဝဲ တၢ်အံၤဒုးဒီး ဘၣ်ဒီးဒုး အသူၣ်တမုာ်သးတမုာ် ဘၣ်ဖးဒိၣ်ညါနီၤ ပှၤဟဲအိၣ်ဝဲဖဲလီၢ်အံၤဒုး သနာ်က့တခီဒုးဒီး အဝဲဒုးကဟးဃုလီၢ်လၢအဂုၤအဂၤဒုးဃုဝဲတဘၣ်ဘၣ်နၤ. ဒီးဖဲလီၤဒုးဒီး အတၢ်န့ၣ်ဒုးလဲၤအိၣ်ဝဲဒၣ်တနၤခံနၤန့ၣ် ခံနၤသနာ်က့န့ၣ်ဒုး မ့ၢ်ခံနၤသၢနၤန့ၣ် တလိၣ်တဲဘၣ်ဟီနၤ. တၢ်လီၤမးန့ၣ်နီၤ တၢ်လီၤတပှၢ်တၢၢ်န့ၣ် တၢ်ဟဲက့ၤသီၣ်မးဒူဒူဒါဒါလၢဟံၣ်ပူၤဒ်သိး တၢ်ဟးစ့ၣ်ထီၣ်ခိၣ်န့ၣ်နၤ ဖဲဟံၣ်မဲာ်ညါန့ၣ် သနာ်က့တခီဒုးဒီး အဝဲဒုးပျံၤတၢ်နီၤ ပျံၤတၢ်သနာ်က့တခီဒုးဒီး အဝဲမၤတဘၣ်ဘၣ် မၤတဘၣ်ဘၣ်ဒီးဒုး အဝဲအိၣ်နၢ်ကိၤအိၣ်နၢ်ကျါဖဲန့ၣ်လီၤ. ပှၢ်ဖဲလီၤဒုးဒီး အဝဲဒုးတၢ်တဂီၤန့ၣ်လီၤဒုး အဝဲလဲၤတဲပၠး အဝဲဟဲက့ၤအိၣ်ဝဲခံနၤတနၤန့ၣ် အဝဲလဲၤတဲပၠးန့ၢ်ဝဲဒၣ်တၢ်မုၢ်ဘှၢ်တဂၤန့ၣ်လီၤ. တၢ်မုၢ်ဘှၢ်လၢအဝဲသ့ၣ်ညါဝဲတဂၤန့ၣ် အဝဲလဲၤတဲပၠးဝဲဒၣ်နီၤ တဲဒၣ်အံၤဒုးဒီး မုၢ်ဂၤတဲဝဲ တၢ်ကတဲပၠးန့ၢ်နၤတၢ်တမံၤဒဲး. ဒီးမ့မ့ၢ်တၢ်မုၢ်ဘှၢ်တဂၤန့ၣ်တခီဒီး အဝဲတၢ်တဲဝဲန့ၣ် ဒီးနကတဲပၠးမနုၤဒုးလဲၣ်. ဒီးတမ့ၢ်ဘၣ်တဲဝဲ သးဟဲက့ၤအိၣ်ဟံၣ်တဖျၢၣ်န့ၣ် တၢ်လီၢ်တပျုာ်ထုးတၢ်ညါတဘၢဘၢညါအီၤဒီး ဒီးပှၤတဲနၤလံမ့ၢ်ယၤ ယတဲနၤလံမ့ၢ်ယၤ ဒီးတၢ်လီၤတၢ်ဒီးတၢ်န့ၣ် သနာ်က့ပတဲဟံၣ်ကစၢ်တအဲၣ်ဘၣ်ဟီ ပမ့ၢ်တဲန့ၣ် ပှၤတဟဲငါအိၣ်ဟံၣ်ဘၣ်အဃိန့ၣ်ဒုးဒီး နဲနအိၣ်န့ၣ် နအိၣ်ဒီးတၢ်ပလီၢ်သူၣ်ပလီၢ်သး ဒီးဖဲလီၤဒုးအိၣ်ဒီးနဒံၣ်ဆံးနဖိဆံးယ့ၢ် အဃိန့ၣ်ဒီး နအိၣ်မ့ၢ်ဘူၣ်ဒီးနအိၣ် နအိၣ်မ့ၢ်တဘူၣ်ဘၣ်န့ၣ် နထွဲထီၣ်ငါအိၣ်က့ၤဟံၣ်လၢအဂၤ ပှၢ်ဖဲလီၤဒုးဒီး အဝဲဒုး တၢ်မုၢ်ဘှၢ်တဂၤန့ၣ် တဲဝဲအီၤန့ၣ်နီၤ တၢ်မုၢ်ဘှၢ်တဲဝံၤလီၤဒုး အတၢ်န့ၣ်ဒုး ဖဲလီၤဒုးဒီး အဝဲ ဒ်သိး အိၣ်ဒီးတနၤလီၤဒုး အဝဲတဲဝဲဒၣ်န့ၣ်သုနီၤ တၢ်မုၢ်ဘှၢ်တဂၤန့ၣ် အဝဲတဲပၠးန့ၢ်ဝဲဒၣ်န့ၣ် အဝဲအိၣ်အိၣ်အိၣ်လီၤဒုး ဖဲန့ၣ်ဆၢကတီၢ်လီၤဒုးဒီး လၢဒ်သိးဟံၣ်ကပိာ်ဟံၣ်ကပၤတၢ်ဟံၣ်လီၢ်ခံအီၤဒုး အိၣ်အစံာ်ပျီယါန့ၣ်မ့ၢ်နီၤ ဒီးဖဲလီၤဒုးဒီး အဝဲသ့ၣ်တ့ဝဲဒၣ်ဟံၣ်တရဲၣ်န့ၣ်ဒုး အလီၢ်ခံန့ၣ်စံာ်ပျီလီၤ ပှၤဟံၣ်တအိၣ်လၢၤဘၣ်. ဒီးဖဲန့ၣ်ဆၢကတီၢ်လီၤဒုးဒီး အတၢ်န့ၣ်ထွံၣ်န့ၣ် ဒ်သိးလူၤတရီလူၤမီၤတၢ်န့ၣ် အတၢ်ဟးကိးမး ဂီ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 လဲၤကိးန့ၣ်နီၤ ဒ်သိးထွံၣ်ကညီၤအိၣ်တကျါနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲနၢ်ဟူဒီးဝဲ သနာ်က့တၢ်တဘျီန့ၣ် တမ့ၢ်လၢဖးဖီမုၢ်တကွၢ်မုၢ်ဘၣ် ကဘၣ်ဖဲပှၤဖိသၣ်မံတၢၤလီၤ ပှၤနီၢ်ဒိၣ်တနီၤနီၤတမံတယံာ်ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုး နၢ်ဟူဝဲဒၣ်လၢလၢထွံၣ်မီၤဒၣ်ဝံၤတရ့ဖိလီၤဒီး အဒီဖိမိၢ်တကျါန့ၣ် အိၣ်ဝဲဒၣ်လၢဟံၣ်ပူၤန့ၣ်နီၤ. အိၣ်ဝဲဒၣ်လၢဟံၣ်ပူၤတဘျီဒီး ဖဲလီၤဒုဒီး အဝဲဒုးလၢအတၢ်လီၢ်ခံန့ၣ် ဒ်သိးပှၤဟဲက့ၤတကွံ ပှၤဟဲက့ၤတကျၢၢ်က့ၤဒီး ဒ်သိးအမ့ၤလီခီလီၤန့ၣ်မ့ၢ်နီၤ အတၢ်သီၣ်ကျဲကျဲကျါကျါလီၤဒီး ဖဲလီၤဒုဒီး အဝဲသယုၢ်စီၤ အဝဲတဲထီၣ်ဝဲအံၤ သးမံညီၤတဒု မုၢ်နၤတၢ်ခံး နဟဲမၤမနုၤလဲၣ်, နဟဲမၤယလီခီကပၤလီၤန့ၣ် ယံာ်ဒုကတဲဖးကလၢာ်နီၤ. ဒီးဖဲလီၤဒုဒီး အဝဲတဲဒၣ်တၢ်ဝံသးစူၤယလီၤ, တဲဒၣ်လၢကလုၢ်ကမုာ်ကလုၢ်ကဖီယလီၤ. သနာ်က့အဝဲသ့ၣ်ညါဝဲနီၤ တၢ်လီၤတၢ်န့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု အိၣ်ဒီးဝဲဒၣ်န့ၣ်သုနီၤ. အဝဲအိၣ်ဒီးဝဲဒၣ်တရ့ဖိလီၤဒီး အဝဲတဲလီၤတၢ်လီၤမၢ် တၢ်လီၤမၢ်သနာ်က့အိၣ်ဒီးတရ့ဖိလီၤဒီး ဖဲဟံၣ်မဲာ်ညါတၢ်ဟံၣ်အီၤ တမ့ၢ်ဟံၣ်ဖးဒိၣ်ဟံၣ်ဆံးဆံးဖိလီၤ. အတၢ်န့ၣ်ဟံၣ်မဲာ်ညါ အိၣ်ဝဲဒၣ်ဟံၣ်မဲာ်ညါတကွဲး ဟံၣ်လီၢ်ခံတကွဲးဒီး ဟံၣ်ကိာ်ပူၤတခါဖိလီၤနီၤ. ဒီးဖဲလီၤဒုဒီး ဖဲဟံၣ်မဲာ်ညါန့ၣ်ဒုဒီး တၢ်ဟးသီၣ်လီၤဒုနီၤ, တၢ်ဟးသီၣ်လီၤဒု ဟးသီၣ်ဝဲလၢအခီၣ်န့ၣ် သီၣ်စွးစွးစွး တဘျီဒုဒီး ဖဲလီၤဒုဒီး ဟးသီၣ်သီၣ်စွးစွးလီၤဒု လၢတၢ်ကပၤထံးနီၤ, ဒ်သိးပှၤပာ်တဒၢၣ်ဝဲဒၣ်တၢ်ကပၤန့ၣ် သီၣ်ဝဲဘိဘိဘိယါမ့ၢ်နီၤ. ဒီးဖဲလီၤဒုဒီး မ့မ့ၢ်တၢ်မုၢ်ဘှီၣ်တဂၤန့ၣ်ဒု အဝဲနၢ်ဟူသနာ်က့န့ၣ်ဒု အဝဲတဲဝဲတဘူၣ်ယဘၣ်နီၤ, အိၣ်ဝဲဒၣ်ဃဲဒီး သနာ်က့တခီဒုလၢအသးအိၣ်န့ၣ်ဒု အဝဲဘါထူဖးတၢ်လဲၤကိးယလီၤ, ဒ်သိးတၢ်တဟဲမၤတၢ်နီတမံၤမံၤတဂ့ၤန့ၣ်. ဒီးတၢ်န့ၣ်ဒု အိၣ်ထီၣ်ဝဲဒၣ်ပှၢ်တသီခံသီလီၤဒု ပှၢ်ကစၢ်တူၢ်ဝဲဘူးတကဲဘၣ်နီၤ. ဒီးဖဲလီၤဒုဒီး ဒ်သိးအဝဲန့ၢ်တၢ်မၤစၢၤလၢပှၤကဟဲမၤစၢၤတၢ်ဝဲမ့ၢ်ပှၤလၢအဖီဒီး ဒီးတကးဒံးဘၣ်န့ၣ် အဝၤဒီးတအိၣ်ဘၣ်မုၣ်ကမဲယွၤလီၤဒုဒီး ဒ်သိးပှၤဟဲမၤစၢၤန့ၣ် ပှၤဟဲမၤစၢၤလီၤဒု အဝဲလဲၤပှ့ၤန့ၣ် ဒ်သိးဃိၣ်ဂီၤန့ၣ်သုနီၤ, ဃိၣ်ဂီၤကစၢ်ကျီဂီၤသ့ၣ်တဖၣ်န့ၣ်. ဒီးဖဲလီၤဒုဒီး အဝဲဟဲက့ၤတ့အီၤန့ၢ်ဝဲဒၣ်ဖယါစ့ၤဖိလၢအဝဲတၢ်ဘူၣ်တၢ်ဘါအသိးန့ၣ်, အဝဲဟဲက့ၤတ့အီၤန့ၢ်ဝဲဒၣ်ဖယါစ့ၤလီၤဒုဒီး ဖဲလီၤဒု တဘျီဒု အဝဲဒု မုၢ်မ့ၢ်ဟါန့ၣ်နီၤ, မုၢ်မ့ၢ်ဟါမုၢ်မ့ၢ်လီၤဖဲ ဒ်သိး 5 နၣ်ရံၣ် 6 နၣ်ရံၣ်လီၤဒု အဝဲစးထီၣ်ဘါတၢ်လံနီၤ. အဝဲစးထီၣ်ဘါလီၤဒ်အဖိကျါလီၤဒုဒီး တကးဒံးဘၣ်န့ၣ်ဒုဒီး အဝဲဘါလီၤဒု အဝဲစူးသီၣ်ဝဲဒၣ်န့ၣ်, အဝဲတဲဝဲဒၣ်န့ၣ် ဒ်သိးတၢ်ဟဲက့ၤလီၤတၢ်တခါအံၤနီၤ, ဒီးတဘၣ်မၤကီမၤခဲဝဲတဂ့ၤ, ခီဖျိပဟးဃုအိၣ်ပလီၢ်ပကျဲအီၤဒီးတဘၣ်ယဘၣ်, ဒီးတၢ်ကီတၢ်ခဲတုၤအိၣ်ဘၣ်မးနီၤ, တၢ်ကီတၢ်ခဲတုၤအိၣ်အဃိန့ၣ်ဒုဒီး ဝံသးစူၤဒုးအိၣ်သးနီၣ်ဖဲဖဲနီၣ်တဲာ်တဲာ်တီတီမး ခီဖျိလၢဒ်သိး တၢ်နးတၢ်ဖှီၣ်တုၤအိၣ်သးအဆၢကတီၢ်န့ၣ်ဒု, ဒီးအဝဲဃ့ဝံသးစူၤဝဲ အဝဲဒ်သိးဃ့ကညးဝဲန့ၣ် ဃ့ကညးဃ့ဝံသးစူၤဝဲ တၢ်လီၤတၢ်တဂၤန့ၣ်သုနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဘါတၢ်ဃ့ကညးလီၤဒု တဘျီဒုဒီး မုၢ်မ့ၢ်ဟါန့ၣ်ဒု တၢ်လီၤတၢ်ဒုအသီဒုနီၤ, အသီသနာ်က့တသီယါတဲတဲနီၤဘၣ်နီၤ, ဒ်သိးတဟဲက့ၤဒူဒူဒါဒါဒ်သိးလၢ အဝဲဟဲထီၣ်အိၣ်ဝဲဒၣ်သီသီတသီခံသီန့ၣ်ဒီးယဘၣ်, အတၢ်န့ၣ်ဟဲလီၤကယၤဝဲဒၣ်ဖးဒိၣ်ညါ, ဟဲလီၤကယၤသနာ်က့န့ၣ်ခီဒုဒီး တဘျီတခီၣ်န့ၣ်ဒု တဘျီတခီၣ်ဘၣ် တၢ်န့ၣ်မုၢ်မ့ၢ်ဟါန့ၣ်ဒုဘၣ်လီၤ, ဒ်သိးထွံၣ်အူယူၤမ့ၢ်သီၣ် မ့ၢ်လီၤမၢ်န့ၣ် လၢဟံၣ်ပူၤန့ၣ် တၢ်ဟးသီလီၤ. တၢ်မ့ၢ်တဟးသီဘၣ်လီၤဒုန့ၣ် တၢ်ဖီၣ်ထီၣ်လီခီသ့ၣ်ကပၤသ့ၣ် သီၣ်ထီၣ်ကျ့ကျ့ကျါကျါ, သီၣ်တသီၣ်ဒ်သိးလၢညါဘၣ် တကွ့တကျူကျါကျူကျါ တသီၣ်ကျ့ကျါကျ့ကျါဒ်သိးလၢညါလီၤက့ဘၣ်မးနီၤ, သီၣ်ဒ်သိးသီၣ်ညါက့သီၣ်ဆံးလီၤဖးဒိၣ်ညါ. ဒီးဖဲလီၤဒုဒီး တၢ်တဲဝဲဒၣ်ဒု ဒ်သိးတၢ်မုၢ်ဘှၢ်တဂၤန့ၣ်မးနီၤ, အဝဲတဲဝဲဒၣ်ဒု အိၣ်တဟါလီၤဒုဒီး အဝဲဒုဒ်သိးကလဲၤဃီလၢအဖယါစ့ၤမဲာ်ညါကဘါတၢ်န့ၣ်အသိး, ကဘါလီၤဒုဒီး ကွဲထီၣ်ဝဲဒၣ်လီၤအဖိခံဂၤသၢဂၤလီၤဒုဒီး အဝဲလဲၤဃီဝဲဒၣ်န့ၣ်, လဲၤဃီဝဲဒၣ်တဘျီဒုဒီး ဖဲလီၤဒုဒီး အတၢ်န့ၣ်ဒု ဒ်သိး တၢ်ကပၤထံးအဟံၣ် ဒ်သိးဟံၣ်မဲာ်ညါ ဟံၣ်မဲာ်ညါခီၣ်ထံးန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲကွၢ်လီၤဝဲဒၣ်န့ၣ် ဘၣ်လၢအဝဲကျ့ၣ်အီၤဒၣ်ဒီး တၢ်မုၢ်အီၤဒုလီၤ မုၢ်ခံးလီၤဖးဒိၣ်လံမးနီၤ. ဖဲန့ၣ်ဆၢကတီၢ်လီၤဒု တၢ် 5 နၣ်ရံၣ် 6 နၣ်ရံၣ်န့ၣ် မုၢ်ဟါလီၤမုၢ်ခံးလီၤလံ. ဒီးဖဲလီၤဒုဒီး အဝဲကွၢ်လီၤဝဲဒၣ်န့ၣ် ကွၢ်လီၤဒၣ်ဖဲဟံၣ်မဲာ်ညါလီၤဒုဒီး အဝဲထံၣ်ဝဲဒၣ်ပှၤတဂၤနီၤ, ထံၣ်ဝဲဒၣ်ပှၤတဂၤန့ၣ် အခိၣ်သရၣ်တရၣ်လီၤ. သနာ်က့အခိၣ်သၣ်ဃံန့ၣ်လီၤ ဖးယါဖးယါ ခိၣ်သရၣ်ခိၣ်သရၣ်, သနာ်က့အတၢ်တဃၣ်လၢအမဲာ်ညါဘၣ်နီၤ, ဃၣ်လၢအလီၢ်ခံတကပၤလီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲထံၣ်လီၤဒု အဝဲကိးဖှိၣ်ဝဲဒၣ်အဖိန့ၣ် တဲဒၣ်ဖိခွါဖိမုၣ်တဲဝဲ, ဟဲက့ၤဆ့ၣ်နီၤဘါတၢ်လံနီၤ. ဒီးဖဲလီၤဒုဒီး အဝဲဒု ဒ်ညီနုၢ်အသိးန့ၣ် အဝဲဘါတၢ်ဝံၤလီၤဒု အဝဲဃ့ကညးဝဲဒၣ်ဒ်သိး တၢ်လီၤတၢ်ကစၢ်တဂၤန့ၣ်နီၤ. ဃ့ကညးဝဲဒၣ်လၢမၢတၢ်ဒုးအိၣ်ဖဲဟံၣ်တဖျၢၣ်အံၤပူၤ နီၢ်တကၠိၢ်တလီၢ်လီၤ ဖဲအဝဲလီၤဘၣ်တၢ်ကီတၢ်ခဲခါန့ၣ်, တုၤမ့ၢ်လၢအဝဲမၤအီၣ်မ့ၢ်စ့ဘျ့လီၤဒုဒီး အဝဲတအိၣ်လီၤယ့ၢ်ဘၣ်မး ကဃုငါအိၣ်က့ၤဟံၣ်လၢအသီနီၤ. ခဲခါဒု အဝဲလီၤဘၣ်တၢ်ကီတၢ်ခဲအဃိန့ၣ်ဒုဒီး ဖဲလီၤဒု ဒုးအိၣ်သးဒ်သိးဟဲမၤစိ ဟဲမၤစဲးကွၢ်သးတဂ့ၤမးနီၤ. တကးဒံးဘၣ်န့ၣ်ဒု အိၣ်လီၤသးဒ်ဆံးဖိဆံးအဃိန့ၣ်ဒုဒီး အဝဲဃ့ဝံသးစူၤဝဲလၢအကစၢ်တၢ်စူၢ်တၢ်နာ်တကပၤယ့ၢ်လီၤနီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲဘါတၢ်ဒ်န့ၣ် ဃ့ဝဲဒၣ်ယံာ်ထီၣ်ယံာ်လီၤဒုးဒီး တၢ်န့ၣ်ဒုးဟဲန့ၣ် အတၢ်ဟဲန့ၣ် ဟဲလီၤတၢ်န့ၣ် ဟဲလီၤတၢ်နီၤ ဟဲလီၤတၢ်သနာ်က့ ဟဲလီၤစှၤထီၣ်ဖးဒိၣ်ညါ ဟဲလီၤစှၤသနာ်က့န့ၣ်ဒုးဒီး အဝဲဒုးကိးမုၢ်နၤဒဲးန့ၣ်ဒုး အဝဲနၢ်ဟူဝဲဒၣ်တၢ်ဟးသီၣ်လၢဟံၣ်မဲာ်ညါ တၢ်မ့ၢ်တဟးသီၣ်လၢဟံၣ်မဲာ်ညါဒီး တၢ်ဟးသီၣ်က့ၤဝဲဒၣ်လၢဟံၣ်လီၢ်ခံနီၤ လၢကဟဲက့ၤကွံာ်ကပၢၤပူပြါပူပြါ ကဟဲက့ၤ ဒ်သိးပှၤမၤ ပှၤထၢၣ်ဝဲဒၣ်တၢ်ဒိၣ်ကပၤသ့ၣ်မနုၤဒုး တနၢ်ဟူလီၤယ့ၢ်ဘၣ်နီၤ. ဒီးတကးဒံးဘၣ်န့ၣ်ဒုးဒီး ဖဲလီၤဒုးဒီး အဝဲဒုး မ့မ့ၢ်တၢ်မုၢ်ပှၢ်လၢအဝဲသ့ၣ်ညါဝဲတဂၤန့ၣ်ဒုး အတၢ်တဲဝဲအီၤန့ၣ်နီၤ အတၢ်တဲအီၤဒီး ဖိဒိၣ်မုၣ် အံၤဒုးဒီးအိၣ်လီၤနဒံၣ်ဆံးဖိဆံးမးနီၤ အဃိန့ၣ်ဒုးဒီး မ့ၢ်သ့ဒုးပျီဂ့ၤတၢ်လီၢ်လၢအဂၤတတီၤမး ဘၣ်မနုၤအဃိလဲၣ် တၢ်လီၢ်တခါအံၤဒုး အဝဲလၢနဂီၢ်န့ၣ် ကဆူၣ်တက့ၢ်လီၤ နဖိသၣ်ဂီၢ်ဒုး ပဘၣ်ယိၣ်တၢ်မး. ဒီးဖဲလီၤဒုးဒီး အဝဲတဲဝဲဒၣ်တၢ်မုၢ်ပှၢ်တဂၤန့ၣ်ဒီး တဲဒၣ်မုၢ်ဂၤ တဲပကလဲၤဃုအီၣ်တၢ်လီၢ်လၢအဂၤဒီး ပကဘၣ်လဲၤဖဲလဲၣ်တဲဝဲ ပလဲၤဃုအီၣ်ဒီး ပကျိၣ်ပစ့အီၣ်ဒီးတလၢတပှဲၤဒံးက့ၢ်ဘၣ်နီၤ. ဒီးဖဲလီၤဒုးဒီး အဝဲဒုး ဒီးအဝဲတဲပၠးန့ၢ်ဝဲဒၣ်မုၢ်ဂၤတဂၤလီၤ မုၢ်ဂၤတဂၤဆိကမိၣ်ဒီးမ့ၢ်ဒီးက့ၢ်နီၤ တၢ်အံၤဒုး အကီခဲယံာ်မးနီၤ. သနာ်က့တခီဒီး အတၢ်သံကွၢ်န့ၣ်ဒီး နအိၣ်အီၤဒုး မၤသးဒ်လဲၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ်မုၢ်ဂၤတဂၤန့ၣ် သးအိၣ်ဒုး ဒ်သိးတၢ်လီၤဆီတအိၣ်အါအါဒံးဘၣ်မး. သနာ်က့တခီဒုးဒီး သးမ့ၢ်ဘါတၢ်မုၢ်မ့ၢ်ဟါန့ၣ်ဒုး သးထုကဖၣ်လၢသးဃ့ကညးလၢအီၤကိးမုၢ်ဟါဒဲးလီၤမးနီၤ. ဒီးဖဲလီၤဒုးဒီး သးနဲၣ်က့ၤအပူၤကျဲလၢအဂ့ၤက့ၢ်လီၤ. သနာ်က့တခီဒုးန့ၣ် အတၢ်န့ၣ်ဒုးကိးမုၢ်ဟါဒဲးယ့ၢ်လီၤ. အတၢ်ဟဲက့ၤဘၣ်ဒီးကဟဲက့ၤကိးမုၢ်ဟါလီၤဒီး တၢ်ဟးသီၣ်ဖဲဟံၣ်မဲာ်ညါဒီးဟံၣ်နီၢ်ခံန့ၣ်ဒုး အတၢ်ဟးသီၣ်ဝဲထီဘိလီၤမးနီၤ. ဒီးဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢအဝဲတဲပၠးန့ၢ်မုၢ်ဂၤတဂၤန့ၣ် ဝံၤလီၤဒုးမုၢ်ဂၤတဂၤန့ၣ် ခီဒီးအတၢ်တဲဝဲအီၤန့ၣ် ယဘၣ်ယိၣ်လၢနဒံၣ်နဖိနီၤ. ခဲဂၤနဒံၣ်နဖိမ့ၢ်ထံၣ်ဘၣ်ဖုးဒ်သိးအဝဲ အကလၤလၢအတဂ့ၤတဝါဘၣ်ခဲဂၤဒီး ဖိသၣ်ကဖုးသံပျီၢ်သံဒီး ကလၤကဟးဘၣ်ဖုးဒီး ဒီးဖဲလီၤဒုးဒီး အဝဲတဲဒၣ်မ့ၢ်မး တဲပဆိကမိၣ်ယကန့ၣ်ဒုး သနာ်က့တခီဒုးဒီး ပကဘၣ်ဟးအိၣ်ပျီဟံၣ်လၢဖျၢၣ်လၢဖျၢၣ်အီၤဒုး ဒ်သိးပကျိၣ်ပစ့တလၢပှဲၤတက့ၢ်ဘၣ်နီၤ. ပကျိၣ်ပစ့တလၢပှဲၤဘၣ်အဃိန့ၣ်ဒုးဒီး ပကဟးအိၣ်ပျီယကန့ၣ်တခီဒုးဒီး တညီတက့ၢ်ဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢ အဝဲဒုးတဲလီၤသးမုၢ်ဂၤခံဂၤန့ၣ် ဝံၤလီၤဒုးဒီး မုၢ်ဂၤတဂၤန့ၣ်တခီဒီး အတၢ်တဲအီၤန့ၣ် သနာ်က့အိၣ် ဆိကမိၣ်အိၣ်တယာ်ယါနီၤ အိၣ်မ့ၢ်တဘူၣ်ဘၣ်လီၤဒုးဒီး ဃုငါအိၣ်ဂ့ၤတၢ်လီၢ်လၢအဂၤတတီၤယါ. ဒီးဖဲလီၤဒုးဒီး အဝဲလီၤဝဲဒၣ်တယ့ၢ်လီၤ. တုၤမ့ၢ်လၢအဝဲသ့ၣ်တဲတၢ်ဝံၤလီၤဒုးဒီး မ့မ့ၢ်တၢ်မုၢ်ပှၢ်လၢအဝဲဟဲငါအိၣ်ဝဲဒၣ်ဟံၣ်သီတဂၤန့ၣ် အဝဲဟဲက့ၤဝဲဒၣ်န့ၣ်နီၤ. ဟဲက့ၤလီၤဒုးဒီး ဒ်သိးအဝဲလဲၤပှ့ၤအီၣ်ဒၣ်လၢပှၤဆါတၢ်တၢ်ကပၤထံးန့ၣ် လဲၤလီၤဒုးဒီး ဖဲလီၤဒုးပှၤတဲဝဲအီၤန့ၣ်နီၤ ပှၤတဲအီၤဒီးကဲလဲၣ် ဒီးနဟဲက့ၤအိၣ်ဖဲတၢ်လီၢ်တတီၤန့ၣ် မၤသးဒ်လဲၣ်. သနာ်က့တခီဒုးဒီး အဝဲဒုးတတဲဝဲဘၣ်နီၤ. မ့ၢ်တဲဝဲဒုး ဘၣ်ယိၣ်ဝဲဒၣ်လၢပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဒုး ဒ်သိးပှၤဟံၣ်ကပိာ်ဟံၣ်ကပၤဖဲအဘူးသ့ၣ်တဖၣ်ဒီး မ့ၢ်နၢ်ဟူဒီးကပျံၤတၢ်ဘၣ်ဖုးအဃိန့ၣ်ဒုး အဝဲတဲဝဲဒၣ်န့ၣ် တဲဝဲဒၣ်သးဟဲက့ၤအိၣ်မး တဘၣ်နီတမံၤမံၤမးမး အ့စ့လီၤမုၢ်တဲဝဲ. ဒီးဖဲလီၤဒုးဒီး မ့မ့ၢ်လၢပှၤဆါတၢ်ဖုဘှၣ်တဂၤန့ၣ်ခီဒီး တၢ်တဲအီၤ ဖိဒိၣ်မုၣ် ဒီးနမ့ၢ်မုၢ်နၤဟီန့ၣ် နတနၢ်ဟူနၢ်ပှ့ၤတၢ်နီတမံၤမံၤဧါနီၤ. တဘျီဒီးအဝဲတဲ သးနၢ်ဟူဒီးသးနၢ်ဟူမးတဲဝဲ. သနာ်က့တခီဒုးဒီး ဒ်သိးသးတပျံၤယ့ၢ်ဘၣ်မးနီၤ. ဒီးဖဲလီၤဒုးဒီး ပှၤတဲအီၤ နတပျံၤဘၣ်တသ့ဘၣ် အိၣ်လီၤနဒံၣ်ဆံးဖိဆံးမးနီၤ. တၢ်အဝဲဒံၣ်ဆံးဖိဆံးအိၣ်ဒီး ပှၤတဲပှၤဟ့ၣ်ဂံၢ်ဘါဝဲအီၤန့ၣ်နီၤ. ပှၤတဲဝဲအီၤတဂၤဂၤလၢ မ့ၢ်သ့န့ၣ်ပျီက့ၤတၢ်လီၢ်နီၤ. ဘၣ်မနုၤအဃိလဲၣ် ခဲကၢန့ၣ် သုဟဲက့ၤအိၣ်လၢအလီၢ်အကျဲ မ့ၢ်သူၣ်တမုာ်သးတမုာ်သုဘၣ်အဃိန့ၣ်ဒုးဒီး ခဲကၢကမၤဘၣ်ဖုးလၢဖိဒံဖိသၣ်န့ၣ် တဘျီဒုးဒီး ဖဲလီၤဒုးပှၤတဲအီၤလီၤဒုး အဝဲဆိကမိၣ်ဒီးမ့ၢ်ဒီးက့ၤ တၢ်ဝဲအိၣ်အီၤဒီးဖိဒံဖိသၣ်လဲၣ်လဲၣ်နီၤ အဝၤဒီးတအိၣ်က့ၤဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢ တၢ်ဖုဘှၣ်တဂၤန့ၣ်ခီဒီး တၢ်တဲဝဲန့ၣ် တၢ်န့ၣ်ဒုး ဒ်သိးလၢညါန့ၣ်နီၤ သးသ့ၣ်ညါတလီၤန့ၣ်မးနီၤ သးကတဲပၠးန့ၢ်နၤ. သနာ်က့တခီဒုး တလိၣ်တဲပၠးန့ၢ်ဟံၣ်ကစၢ်တဂ့ၤ တၢ်ဝၤပျံၤဘၣ်ဟံၣ်ကစၢ်တၢ်တီန့ၣ်အီၤဒုး. ဒီးဖဲလီၤဒုးဒီး မ့မ့ၢ်တၢ်မုၢ်ဘှၣ်တဂၤန့ၣ်ခီဒီး အဝဲတဲဝဲဒၣ်န့ၣ် တဲမးနီၤ ဒီးသးတတဲပၠးန့ၢ်က့ၤဘၣ်နီၤ. ဒီးဖဲလီၤဒုးဒီး မ့မ့ၢ်တၢ်မုၢ်ဘှၣ်တဂၤန့ၣ်ခီဒုး ဒ်သိး အဝဲအဲၣ်ဒိးသ့ၣ်ညါဝဲယ့ၢ်လီၤ. ဒီးဖါတံၢ်တဂၤန့ၣ် သနာ်က့ဒီး အဝဲအဲၣ်ဒိးတဲဝဲယ့ၢ်အဃိန့ၣ်ဒုး ဖဲလီၤဒုးဒီး အဝဲဒုးတဲပၠးန့ၢ်ဝဲဒၣ်တၢ်မုၢ်ဘှၣ်တဂၤန့ၣ် တဲဒၣ် လၢညါန့ၣ်ဒုးဒီး ဒ်သိးပထံၣ်ဝဲဒၣ်ပှၤဟးထီၣ်ဟးလီၤပှၤအိၣ်ဝဲဖဲန့ၣ်တဂၤမးနီၤ. သနာ်က့တခီဒုးဒီး ပနၢ်ဟူဝဲလၢခံလီၤဒုး အဝဲဒ်သိး အကါတဲာ်န့ၣ်မးနီၤ. အကါတဲာ်အဃိန့ၣ်ဒုး အဝဲသံတဘျီဃီလီၤဒုးဒီး အဝဲ အမိၢ်ပၢ်သ့ၣ်တဖၣ်န့ၣ်ဒုးဒီး အဝဲက့ၤမၤဘူၣ်က့ၤလၢအဟံၣ်အဃီလီၤ. သနာ်က့တခီဒုး မ့ၢ်အဝဲသူၣ်တမုာ်သးတမုာ်ဘၣ် အိၣ်ဝဲတၢ်လီၢ်တတီၤတဘျၢဒံးဘၣ်အဃိန့ၣ်ခီဧါ ဒီးစးထီၣ်ဝဲဖဲန့ၣ်ဒုးန့ၣ် ပသ့ၣ်ညါတၢ်လီၤတၢ်ယ့ၢ်လီၤနီၤ. အဝဲတဲပၠးန့ၢ်တၢ်မုၢ်ဘှၣ်တဂၤန့ၣ်လီၤ တၢ်မုၢ်ဘှၣ်တဂၤန့ၣ် သ့ၣ်ညါဝဲယ့ၢ်လီၤ. တၢ်မုၢ်ဘှၣ်တဂၤန့ၣ် သ့ၣ်ညါ တၢ်မုၢ်ဘှၣ်တဂၤန့ၣ် ဆိကမိၣ်ထီၣ် ဘၣ်သ့ၣ်သ့ၣ်န့ၣ်ဒုးဒီး အဝဲတကၠိဒံးဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲလဲၤသံဝဲ တၢ်လီၢ်လၢအဂၤတတီၤတကးဒံးဘၣ်န့ၣ်ဒီး ပှၤက့ၤကၠီမၤဘူၣ်ဘၣ်လၢအမိၢ်အပၢ်ဟံၣ်လီၤဒီး အတၢ်လီၢ်တၢ်ကျဲဖဲဖဲဟီဒုဒီး အဝဲဒုဒ်သိး အဝဲက့ၤဝဲသးတတိၤဒံးက့ဘၣ်မ့ၢ်နီၤ. အိၣ်ဝဲမုာ်အဃိန့ၣ်ဒီး အဝဲလဲၤဝဲက့ၤဝဲ လၢတၢ်လီၢ်ဂုၤဂၤသးတိၤဘၣ်အဃိန့ၣ်ဒီး ဘၣ်သ့ၣ်ဒီး အဝဲကဟဲက့ၤအိၣ်ဝဲဖဲဟံၣ်တဖျၢၣ်လီၤ. သနာ်က့တခီဒုဒီး မၤဝဲတဘၣ်ယဲၢ်ဘၣ် တၢ်မုၢ်ဘှၢ်လၢအဝဲဟဲငါအိၣ်ဒၣ်တဂၤန့ၣ်တခီဒု အဝဲတဲဝဲဒၣ်ဖါတံၢ်တဂၤန့ၣ် တဲဒၣ်ဖါတံၢ်ဒီး ဒီးသးမၤတဘၣ်ယဲၢ်ဘၣ်နီၤ. ဘၣ်မနုၤအဃိလဲၣ် သးမ့ၢ်ဘၣ်ပျီခဲခါခဲခါဒီး သးကျိၣ်သးစ့လၢသးဂီၢ်ဒီးတလၢတပှဲၤယဲၢ်ဘၣ်. အဃိန့ၣ်ဒုဒီး သးကဘၣ်အိၣ်ခိးကနၣ်ထံ အိၣ်ဆူၣ်နီၣ်တတဲာ်တတီၤသၢ. ဒီးဖဲလီၤဒုပှၤတဲဝဲန့ၣ် အၢယၤ အိၣ်ကနၣ်အိၣ်ကွၢ်ယၤနီၤ. ဒီးဖဲလီၤဒုဒီး အဝဲတဲဒၣ်ဖါတံၢ်တဂၤန့ၣ်ယဲၢ်နီၤ တဲဒၣ်အံၤဒုဒီး မ့မ့ၢ်လၢသးဟဲထီၣ်သီတသီခံသီသီသီန့ၣ်ဒု တလိၣ်တဲဘၣ်တဲဝဲ. အတၢ်ဒ်သိးသူၣ်ပှံၢ်ထီၣ်သးပှံၢ်ထီၣ် ပှၤဟဲအိၣ်ဝဲဒၣ်လၢအလီၢ်တအဲၣ်ဘၣ်သၢ တဲ ကယၤန့ၣ်အဃိန့ၣ်အသၢတဲဝဲ. အတၢ်ဟဲက့ၤမ့ၢ်အသီယါလၢဟံၣ်ပူၤန့ၣ် အသီမ့ၢ်တဲဝဲ တထူဆါဒီးပှၤအီသံးမူး ဟဲက့ၤတီၢ်ဝ့ၤဝီၤဒၣ်လၢဟံၣ်ပူၤဘၣ်နီၤ. သနာ်က့ဒီးလၢခံဘျီဒု ဒ်သိးသးဘါတၢ်လီၤဒု သးဘါထုကဖၣ်န့ၣ်အဂီၢ် သးနဲၣ်က့ၤအပူၤကျဲ သးဃ့ကညးလီၤဒု အတၢ်န့ၣ်ဒု ဒ်သိး အဝဲမ့ၢ်ဟဲက့ၤသနာ်က့န့ၣ် အဝဲလီၤစှၤတကဲးမ့ၢ်နီၤ. အဝဲလီၤစှၤတသီယါဒ်သိးလၢညါလီၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢတၢ်မုၢ်ဘှၢ်တဂၤန့ၣ် တဲပျးန့ၢ်ဖါတံၢ်ဒီးဖါတံၢ်တဂၤန့ၣ် အတဲဝဲအီၤန့ၣ် အၢယၤ ခိးကနၣ်ကွၢ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ဘၣ်သ့ၣ်သ့ၣ်န့ၣ်ဒုဒီး အဝဲဒုကနၢ်ပၢၢ်ဝဲန့ၢ်ဝဲဒၣ်လၢနဂီၢ်ကယၤ အဃိန့ၣ် တဲဝဲဒၣ် ပဃ့ကညးယကန့ၣ်မ့ၢ်တဲဝဲ. အဃိန့ၣ် မုၢ်မ့ၢ်ဟါဒီး ပဒီဖိမိၢ်ကျါဖဲထီၣ်ဘါတၢ်တဲဝဲ. ဟဲထီၣ်ဘါသနာ်က့တခီဒုဒီး မုၢ်မ့ၢ်ဟါလီၤယီၤထီၣ်ထွံၣ်အူယူၤသ့ၣ်တဖၣ်န့ၣ် မ့ၢ်ကယၤလီၤန့ၣ်ဘၣ်လီၤတဲဝဲ. လၢပဟံၣ်ပူၤန့ၣ်ဒု ဒ်သိးတၢ်ဟးသီၣ်လံနီၤ. တၢ်ဟးသီၣ်တၢ်ဟး ဒ်သိးဟးဖီၣ်ဒၣ် ဟံၣ်ကပၤသ့ၣ်မနုၤမ့ၢ်နီၤ. ဒီးဖဲလီၤဒုဒီး လဲၤလီၤဝဲဒၣ်လၢဟံၣ်လီၢ်ခံတရ့ဖိလီၤဒုဒီး တၢ်န့ၣ်လီၤမၢ်ယံာ်လီၤတဲဝဲ. သနာ်က့တဒ်သိးလၢပဟဲထီၣ်သီဒီးတသီခံသီန့ၣ်ဘၣ်. မ့ၢ်ပဟဲထီၣ်သီတသီခံသီန့ၣ်ဒုဒီး ပှၤတဲဒၣ် အတၢ်မၤသီၣ်မ့ၢ်တၢ်ဒိၣ်ပပာ်န့ၣ် ဒ်သိးအဝဲထၢၣ်ဝဲဒီးစုန့ၣ်မ့ၢ်နီၤ. ထၢၣ်ဝဲဒီးစုဝဲဒီးတၢ်သီၣ်မၤပူၤပူၤဘၣ်ဘၣ်န့ၣ် သနာ်က့ကဂ့ၤထၢၣ်ကွၢ်ဒီးဂ့ၤထၢၣ်ကွၢ်ဒီးဘူးက့ဘၣ်. မ့ၢ်ဂ့ၤထၢၣ်ကွၢ်ဒီးမ့ၢ်တၢ်အံၤဒီး မ့ၢ်ထံၣ်တၢ်တဂ့ၤတဝါဒီးခဲကဒီး ကဖုးဘၣ်သးဒီး ဖဲလီၤဒုကသးပ့ၤနီၣ်ဘၣ်သး ဒ်အီၤဒီးပျံၤတၢ်က့တဲဝဲ. ပှၤဖဲလီၤဒုဒီး အဝဲတဲဝဲဒၣ်န့ၣ်နီၤ. တဲဒၣ်လီၤဒုဒီး မ့မ့ၢ်ဖါတံၢ်တဂၤန့ၣ် တၢ်တဲဝဲန့ၣ် ဒ်သိးနတၢ်စူၢ်တၢ်နာ်အသိးန့ၣ်မ့ၢ်နီၤ. ဘါဟီ ထုကဖၣ်ဟီ သနာ်က့တခီဒုဒီး တုၤမ့ၢ်လၢနစ့မ့ၢ်ပျံၤလီၤဒု ဟးဃုငါအိၣ်က့ၤဒ်နဖိလၢ တၢ်လီၢ်အဂၤတတီၤ, တၢ်လီၢ်တတီၤန့ၣ်ဒုဒီး ဘၣ်သ့ၣ်သ့ၣ်န့ၣ်ဒုလၢနဂီၢ်ဒု အစ့တဘျ့ဒိၣ်ဒိၣ်ဘၣ်နီၤ. တဘျီဒုအဝဲတဲဝဲဒၣ်န့ၣ် မ့ၢ်တဲဝဲဒၣ် ဒ်သိးတၢ်လီၢ်တတီၤဒု လၢသးဂီၢ်ဒု တဂ့ၤဒိၣ်ဒိၣ်ဘၣ်နီၤ. ဘၣ်မနုၤအဃိလဲၣ် သးဘၣ်ယိၣ်ဝဲဒၣ်လၢသးဒံၣ်သးဖိသ့ၣ်မနုၤဒု ကထံၣ်ဝဲဒၣ် ဒ်သိးတၢ်တဂ့ၤတၢ်တဝါဘၣ်မ့ၢ်နီၤ. ဒီးဖဲလီၤဒုဒီး ဖါတံၢ်တဂၤန့ၣ်ဒု ခီဒု အတၢ်ဟ့ၣ်ဂံၢ်ဘါယဲလီၤနီၤ. အတၢ်ဟ့ၣ်ဂံၢ်ဟ့ၣ်ဘါလီၤဒုဒီး ဖဲလီၤဒု အဝဲသ့ၣ်တဲသကိးတၢ်ဝံၤလီၤဒု တၢ်မုၢ်ဘှၢ်တဂၤန့ၣ် ခီဒုကွဲအီၣ်သးလီၤဒံၣ်ဖိလီၤဒု က့ၤဝဲဒၣ်လၢဟံၣ်န့ၣ် က့ၤဖီတ့ၤအီၣ်ဝဲဒၣ်န့ၣ်နီၤ. က့ၤဖီတ့ၤအီၣ်လီၤဒုဒီး အဝဲက့ၤအိၣ်ဒီးဝဲဖဲဖဲဟံၣ်န့ၣ်နၤဧၢ. က့ၤအိၣ်ဒီးဖဲဟံၣ်လီၤဒုဒီး သနာ်က့တခီဒုဒီး အဝဲဒုနီၣ်ဘူၣ်နီၣ်ဘါဂ့ၤမးနီၤ. နီၣ်ဘူၣ်နီၣ်ဘါတကးဒံးဘၣ်န့ၣ်ဒုဒီး တုၤမ့ၢ်လၢ အတၢ်န့ၣ်ဒု မုၢ်မ့ၢ်ဟါလီၤန့ၣ်ဒုဒီး အဝဲဘါဝဲဒၣ်နီၤ. ဘါဝဲဒၣ်ဒီး အဝဲစူးတီၢ်န့ၢ်ဝဲဒၣ်တၢ်တဂၤန့ၣ်ဒု ဒ်သိးပှၤလၢအသံတဂၤန့ၣ်မ့ၢ်နီၤ, ကလဲၤဘၣ်က့ၤဝဲဒၣ်ကျဲလၢအဂ့ၤ ကျဲလၢအဝါ, ကလဲၤဘၣ်က့ၤဒၣ်ဝဲဘျ့ဘျ့ဆှီဆှီန့ၣ်နီၤ. ဒီးဖဲလီၤဒု တုၤမ့ၢ်လၢအဝဲစူးတီၢ်န့ၢ်ဝဲတကးဒံးဘၣ်န့ၣ်ဒု အဝဲတဲဝဲဒၣ်က့နီၤ, တဲဒၣ်ဒ်သိးလၢအဝဲဟဲအိၣ်ဝဲဒၣ်ဟံၣ်တဖျၢၣ်မ့ၢ်နီၤ, ဒီးမ့ၢ်ဟဲအိၣ်ဘၣ်ပှၤလီၢ်ပှၤကျဲသနာ်က့တခီဒုဒီး ဃ့ဝံသးစူၤဘၣ်လၢ ပှၤလၢဟဲအိၣ်လၢညါတဂၤန့ၣ်နီၤ. ဒ်သိးအဝဲဟဲအိၣ်ဝဲဒၣ်မ့ၢ်တအဲၣ်ဘၣ်သနာ်က့ဒီး ဒုးအိၣ်အဖဲနီၣ်တကၠိၢ်တလီၢ်, ဒီးအဝဲဃ့ဝံသးစူၤဝဲဒၣ်ကိးမုၢ်ဟါဒဲးအဃိန့ၣ်ဒုဒီး အတၢ်မုၢ်ဟါ ဒ်သိးမုၢ်ဟါမုၢ်လီၤမုၢ်နၤယိာ်ထီၣ်လီၤဒု ထွံၣ်ဒုးအူယူၤကိးမုၢ်နၤနီၤ. ထွံၣ်အူယူၤကိးမုၢ်နၤလီၤ. ထွံၣ်အူယူၤလီၤဒုဒီး အတၢ်န့ၣ်ဒု တုၤမ့ၢ်ထွံၣ်အူယူၤမ့ၢ်ပတုာ်လီၤဒု ဖဲဟံၣ်တဖျၢၣ်န့ၣ်ပူၤန့ၣ် ပှၤခီၣ်ဟဲက့ၤသီၣ်လံ ဆွဲးဆွး ဆွဲးဆွးလီၤဒု ဖဲလီၤဒုဒီး အတၢ်န့ၣ်ဒု ပှၤဟးသီၣ်ဝဲဖၠးဖၠးန့ၣ်သုနီၤ, ဒ်သိးပှၤခီၣ်ဟးဒါလိာ်သးန့ၣ်, ဒီးဖဲလီၤဒုဒီး ပှၤခီၣ်ဟးသီၣ်လီၤဒု တရ့ဖိတဘျီဒုဒီး အတၢ်န့ၣ်ဒု လၢ ဒ်သိးဟံၣ်လီၢ်ခံဟံၣ်ကပၤတတီၤန့ၣ်မ့ၢ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲနၢ်ဟူဝဲဒၣ်ပှၤဟးသီၣ်နီၤ. နၢ်ဟူဝဲဒၣ်ပှၤဟးသီၣ်သနာ်က့တခီဒုဒီး အဝဲဒုတတဲအါတဲစှၤယဘၣ် ကနၣ်ဝဲဒၣ်ဃဲလီၤ တၢ်အဝဲတမံဒံးဘၣ်မ့ၢ်နီၤ. မ့မ့ၢ်အဒ့ၣ်ဖိဒုမံလံ. ဒီးတၢ်န့ၣ်ဒုဒီး ဖဲလီၤဒု အဝဲတၢ်တဘျီန့ၣ်ဒု အဝဲသးဒိၣ်အီၤက့လီၤ. တၢ်ဒုဒီး အဝဲမ့ၢ်လဲၤကွၢ်ဒု မ့ၢ်ကထံၣ်ဘၣ်ဖုးမိၢ်လံၤမိၢ်ပှၢ်နီၤ. သနာ်က့တခီဒုဒီး အဝဲဒုဆိကမိၣ်ဝဲ ထံၣ်ဂ့ၤတထံၣ်ဂ့ၤဒု ကလဲၤကွၢ်ကၠိဝဲလၢတၢ်ကဆူးတစဲးမ့ၢ်နီၤ. တၢ်ဟးသီၣ်ဝဲဒၣ်တၢ်လီၢ်ခံတပၤန့ၣ်, ဒီး ဖဲန့ၣ်ဒုဒီး အဝဲဃိးထီၣ်ဝဲဒၣ်ကြဲကနၤလီၤဒုး အဝဲလဲၤဃီၤကွၢ်ကၠိဝဲဒၣ်လၢတၢ်ကပၤထံးန့ၣ်နၤ, ကွၢ်ကၠိဝဲဒၣ်တၢ်ပူၤဃိ တၢ်ဒ်သိးအဟံၣ်ကပၤဒီးတၢ်ဃိယၢ်သၢ ဒ်သိးတၢ်လီၢ်ခံန့ၣ်, ဒီးအဝဲကွၢ်ကၠိဝဲဒၣ်န့ၣ်, ကွၢ်ကၠိဝဲလီၤဒုး ဒ်သိးတၢ်ကပီၤယ့နီၤ, တၢ်ကပီၤဒီးတမ့ၢ်ကပီၤဆံးဘၣ်, တၢ်ခံးကပီၤယါန့ၣ်အသၢ, တၢ်ဝ့ၢ်ကပၤဒီးမၤသးမ့ၣ်အူန့ၣ် ပှၤဆီထီၣ်ပူၤတၢၣ်ပူၤတၢၣ်ယ့မး, ဒီးဖဲန့ၣ်ဒုး အဝဲကွၢ်လီၤဒီး အဝဲထံၣ်ဝဲဒၣ် ပှၤဆၢထၢၣ်တဂၤနီၤ အတၢ်ကွၢ်ထီၣ်ဒၣ်လၢစ့ပျီန့ၣ်, ဒီးခိၣ်တရူနၢ်တရူန့ၣ်နီၤ, ဒီးဖဲန့ၣ်ဒုးဒီး အဝဲထံၣ်လီၤဒုး ဒ်သိးအဝဲဟဲက့ၤသုးကဒါသးလီၤ ဟဲက့ၤမံနီၤဝဲဒၣ်ကြဲကနၤန့ၣ်, အဝဲဃိးဝဲတဘူၣ်ယံၤဘၣ်နီၤ, အဝဲထံၣ်ဝဲဒၣ်မိၢ်လံၤမိၢ်ပှၢ်ယါလီၤဒုး, တဘျီဒုးဒီး ဖဲန့ၣ်ဒုး အဝဲဘါကရီဘါဒၣ်န့ၣ် လၢအသးပူၤသ့ၣ်မနုၤန့ၣ် အိၣ်ဒီးတၢ်ထုကဖၣ်ထီဘိယ့လီၤ, ဒီးဖဲန့ၣ်ဒုးဒီး အဝဲအိၣ်ကိၢ်ဃာ်အိၣ်ကိၢ်ဃာ်လီၤ မံဘၣ်ညီသးယ့လီၤနၤ တုၤမ့ၢ်လၢအဝဲမံဘၣ်သးလီၤဒုးဒီး တၢ်န့ၣ်မုၢ်ဝါထီၣ်န့ၣ်သုနီၤ, မုၢ်ဝါလီၤဒုး အဝဲလဲၤဒီးဝဲဒၣ်လၢမုၢ်ဂၤလၢအဝဲသ့ၣ်ညါသ့ၣ်ခိးဝဲတဂၤန့ၣ်အိၣ်န့ၣ်, လဲၤလီၤဒုးဒီး ဖဲလီၤဒုး အဝဲလဲၤတဲပၠးန့ၢ်ဝဲဒၣ်န့ၣ်, တဲဝဲဒၣ်, သးဟဲက့ၤအိၣ်ဟံၣ်တဖျၢၣ်မးနီၤ, ဒ်သိးသးထံၣ်အကစူၤကစၢ်လီၤ, တဲဒၣ်တၢ်တဂၤဒုး ကဲဒၣ်ပိာ်မုၣ်လီၤန့ၣ်, ဘၣ်မနုၤအဃိလဲၣ်န့ၣ် သးထံၣ်ဒၣ်လီၢ်ခံန့ၣ် အဝဲမၤတရူတရၣ်လီၤ အခိၣ်သၣ်ဃံမးနီၤ, အခိၣ်သၣ်ဃံန့ၣ် ကဲဝဲန့ၣ်တရူတရၣ်လီၤ, သနာ်က့မ့မ့ၢ်အမဲာ်တထံၣ်ဘၣ်ဒီး သနာ်က့သးထံၣ်ခံဘျီလံနီၤ, သးထံၣ်ခံဘျီန့ၣ်ဒုး အဝဲတဘျီန့ၣ်ဒုး သးကလဲၤထီၣ်ဘါတၢ်လၢတၢ်မဲာ်ညါန့ၣ်လီၤဒုး, ဒ်သိးသးကျ့ၣ်လီၤဘၣ်လၢဟံၣ်မဲာ်ညါ ဃီခီၣ်ထံးတကပၤန့ၣ်မးနီၤ, သနာ်က့ဒီးတၢ်ဆၢထၢၣ်တရူတရၣ်က့လီၤတဲဝဲ, ဒီးသးကျ့ၣ်လီၤဒုး သးအီၤဒုး ဒ်သိး သးတပာ်သူၣ်ပာ်သးဘၣ်လီၤဒုး သးပာ်သးသးကဟဲထီၣ်ဘါလီၤဒုးဒီး သးတစ့ၢ်ဝဲစါလီၤဒုးဒီး သးဟဲဘါလၢတၢ်န့ၣ်သုနီၤ, သနာ်က့တဲဒၣ် မ့ၢ်မနုၤတနၤဒုး ဒ်သိး တၢ်ဟးသီၣ်ဟံၣ်လီၢ်ခံလီၤ သးဆိကမိၣ်သးသးကကွၢ်စူၣ်ဒီး သးကွၢ်စူၣ်ဒီး သးထံၣ်နီၢ်ကီၢ်တဲဝဲဒၣ်, အတၢ်ဆၢထၢၣ်အိၣ်ဝဲလၢ ဒ်သိးဟံၣ်လီၢ်ခံတကပၤလီၤဒုး တၢ်ကပီၤဒုး တမ့ၢ်ကပီၤစ့စ့ယ့ၢ်ဘၣ်ဒီး ကပီၤဒုးခံကဲးကဲးယ့ၢ်မး, သနာ်က့သးထံၣ်အခိၣ်တရူနၢ်တရူနီၤ, ဒီးဖဲန့ၣ်လီၤဒုးဒီး မ့မ့ၢ်တၢ်မုၢ်ဘှၢ်လၢအဝဲသ့ၣ်ညါသ့ၣ်ခိးတဂၤန့ၣ်ခီဒီးတၢ်တဲဝဲန့ၣ်, အဃိန့ၣ် ပတဲနၤမ့ၢ်သ့န့ၣ်ဒုး ပျီအိၣ်ဂ့ၤနလီၤနီၤ, ဘၣ်မနုၤအဃိလဲၣ် ပဘၣ်ယိၣ်ဒၣ်လၢနဒံၣ်နဖိအဂီၢ်လီၤ, နဒံၣ်နဖိနီၢ်ဆံးဒံး တကးဒံးဘၣ်န့ၣ်ဒုးဒီး ခဲကကကဲထီၣ်တၢ်ကီတၢ်ခဲလၢနဂီၢ်, အဃိန့ၣ်ဒုး ပျီအိၣ်ဂ့ၤဃုအိၣ်ဂ့ၤကွၢ်မး တၢ်လီၢ်လၢအဂၤတတီၤမးနီၤ, ဒီးဖဲန့ၣ်ဒုးဒီး အဝဲဆိကမိၣ်တၢ်ဒုးမ့ၢ်ဃုအိၣ် တၢ်လီၢ်လၢအဂၤတတီၤတခီဒုး မ့ၢ်ကဘၣ်မၤဒ်လဲၣ်, ဒီးတကးဒံးဘၣ်န့ၣ်ဒုးဒီး ပှၤဟံၣ်ခိၣ်ဟံၣ်ဃၢၤဖဲန့ၣ်တကျါန့ၣ် အတၢ်အဲၣ်အီၤယဲနီၤ, တၢ်အိၣ်တကးဒံးဘၣ်န့ၣ်ဒုး အဝဲဒုး အဝဲဒူယဲမးနီၤ, အဝဲဒူ အဝဲသးဆူၣ်ယဲအဃိန့ၣ်ဒုး အဝဲအိၣ်ကမဲလီၤဒံၣ်အဖိသနာ်က့ဒီး အဝဲဆၢလၢဒံၣ်ဖိအဂီၢ်တဲာ်တဲာ်အဃိန့ၣ်ဒုးဒီး ပှၤဒ်ဂၤအါဂၤန့ၣ် အတၢ်အဲၣ်ဘၣ်အီၤနီၤ, အတၢ်ဟ့ၣ်ကူၣ်ဟ့ၣ်ဖးလီၤ. သနာ်က့ပှၤကမၤစၢၤလၢကျိၣ်လၢစ့အီၤဒုး ပှၤမၤစၢၤတန့ၢ်ယဘၣ်နီၤ, တၢ်ပှၤမၤမၤဝဲအီၣ်အီၤဒ်သိးအီၤယဲအဃိန့ၣ်ဒုး, ဒီးဖဲန့ၣ်လီၤဒုးဒီး ပှၤဟ့ၣ်ကူၣ်အီၤလၢဃုဟံၣ်ဒ်သိးနီၤ, ခဲကဒီး ဖိဒံဖိသၣ်မ့ၢ်ထံၣ်တဂ့ၤတဝါယဲဘၣ်မးနီၤ, ပှၤထံၣ်အီၤတဂၤဂၤ ပှၤတဲအီၤလီၤ. ပှၤထံၣ်အီၤတဂၤဂၤဒီး ပှၤဟ့ၣ်ကူၣ်ဟ့ၣ်ဖးအီၤယဲလီၤနီၤ. ဒီးဖဲန့ၣ်လီၤဒုးဒီး အဝဲဆိကမိၣ်ဒၣ် တၢ်ဒုးဒီး မ့ၢ်ပျီဟံၣ်လၢအဂၤဒုး ဘၣ်ဒီးကဂ့ၤတကဲးနီၤ. ဘၣ်မနုၤအဃိလဲၣ်န့ၣ် တၢ်လၢတၢ်လီၢ်တတီၤဒုး လီၤဃာ်ဘၣ်ဒ်သိးလၢအဝဲဒုး တၢ်လီၢ်လီၢ်တခါဒုး ဒ်သိးအဝဲတစိာ်ဘၣ်မးလၢအဂီၢ်န့ၣ် အဝဲဟဲက့ၤဝဲဒၣ်ထီဘိလီၤနီၤ. ဒီးမ့မ့ၢ်ဟးဟးဒီး အဝဲတၢ်သီၣ်လၢဟံၣ်ပူၤကိးမုၢ်ဟါကိးမုၢ်နၤဒဲးအဃိန့ၣ်ဒုး သနာ်က့တခီဒုးဒီး အဝဲဒုးဘၣ်ယိၣ်ဝဲဒၣ်လၢအဒ့ၣ်ဖိအဂီၢ်လီၤ. တၢ်ပှၤတဲအီၤအါဒံအါဂၤလီၤဒုး ကစၢ်ဘၣ်ယိၣ်ဝဲဒၣ်က့လီၤနီၤ. ဒီးတုၤမ့ၢ်လၢအဝဲဘၣ်ယိၣ်ဝဲဒၣ်လီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး ဒ်သိးအဝဲတဲဒၣ်ပိၢ်န့ၣ်မးနီၤ, ဒ်သိးမုၢ်ဂၤတဂၤန့ၣ်တဲဒၣ်ပိၢ်န့ၣ် အဝဲဆိကမိၣ်ဒၣ် တၢ်ဒုးဒီး အဝဲမ့ၢ်ပျီဒုး ကဂ့ၤမးနီၤ. သနာ်က့အီၤဒုး လၢကပျီဝဲဒၣ်လီၤလီၤဆဲးဆဲးအီၤဒုး စ့ၣ်တပျ့ၣ်ဒံးဘၣ်န့ၣ်ဒုး အတၢ်န့ၣ်ကွၢ်စးဒီးန့ၢ်အီၤယံၤနၤ. ဒီးဖဲန့ၣ်ဒုးဒီး အဝဲအိၣ်နါကၠိအိၣ်နါကျါန့ၣ်နီၤ, အိၣ်နါကၠိအိၣ်နါကျါဒီး အဝဲဒုးလၢကျီကျါန့ၣ် အသးဒိၣ်ယံၤနီၤ. အိၣ်နါကၠိအိၣ်နါကျါ မုၢ်မ့ၢ်ဟါန့ၣ်ဒုးဒီး အဝဲနၢ်ဟူမံနီၤန့ၣ် မံနီၤတီၤထီၣ်အစုန့ၣ်နီၤ, မံနီၤဝဲဒၣ်လၢအဖိကပၤလီၤဒုးဒီး အဝဲတီၤထီၣ်အစုလီၤဒုးဒီး အဝဲနၢ်ဟူဝဲဒၣ်တၢ်ဟးသီၣ်နီၤ, ထွံၣ်မ့ၢ်မိာ်ဒၣ်လီၤယၤလီၤဒုးဒီး အတၢ်န့ၣ်တၢ်ဟးသီၣ်ထီၣ်လၢဟံၣ်ပူၤလီၤနီၤ. ဒီးဖဲန့ၣ်လီၤဒုးဒီး ပှၤ တၢ်ပှၤသ့ၣ်ညါဝဲ ပှၤအိၣ်ဖဲဟံၣ်ခိၣ်ဟံၣ်ဃၢၤ တၢ်တခွံၣ်တၢ်တခီၣ်န့ၣ် ပှၤသ့ၣ်ညါလၢဟံၣ်တဖျၢၣ်န့ၣ် တၢ်လီၤတၢ်လံအဃိန့ၣ်ဒုးဒီး မုၢ်မ့ၢ်ခံးမုၢ်မ့ၢ်ဟါန့ၣ်ဒုး ပှၤဟးန့ၣ် ပှၤမၤတကျ့ၢ်ဃီနီၢ်ဆိဟံၣ်တဖျၢၣ်န့ၣ်ဘၣ်. တုၤဒၣ်လဲာ်လၢမုၢ်ဂၤလၢသ့ၣ်ညါဝဲအီၤတဂၤန့ၣ်ဒုးဒီး အတၢ်န့ၣ်ဒုး ဒ်သိးမုၢ်မ့ၢ်ဟါလီၤ မုၢ်မ့ၢ်ခံးလီၤ မ့ၢ်လဲၤဟးဘၣ် မ့ၢ်လဲၤပှ့ၤဘၣ်တၢ်သ့ၣ်မနုၤန့ၣ်ဒုး မၤတကျ့ၢ်ဃီနီၢ်ဆိဖဲ ပှၤဟံၣ်တဖျၢၣ်န့ၣ်နီတဂၤဂၤဘၣ်နီၤ, ပှၤပျံၤတၢ် ပှၤပျံၤတၢ်ထဲထဲန့ၣ်ညါနီၤ. သနာ်က့မ့မ့ၢ်ဒီဖိမိၢ်တကျါန့ၣ်ဒုး အိၣ်နါကၠိဝဲဒၣ် အတၢ်န့ၣ်ဒုးလဲၤပူၤဝဲဒၣ်တနံၤနံၤတသီသီယဲလီၤနီၤ. ဒီးပဝဲသနာ်က့တခီဒုဒီး ဖဲလီၤဒုဒီး ပှၤအါဒံအါဂၤ ပှၤဟံၣ်ခိၣ်ဟံၣ်ဃၢၤဖဲန့ၣ်သ့ၣ်တဖၣ်တခီဒီး အတၢ်တဲဝဲအီၤန့ၣ်နီၤ, အတၢ်တဲအီၤအံၤဒုဒီး မ့ၢ်သ့န့ၣ်ဒု ပျီဂ့ၤက့ၤနီၤ, ဘၣ်မနုၤအဃိလဲၣ် ဟံၣ်ကစၢ်တဂၤဒု ခဲကဒုဒီး အဝဲဒု ဒ်သိးကမၤဒိခါနၤမ့ၢ်နီၤ, ကဟ့ၣ်နၤတၢ်ကီတၢ်ခဲတမံၤမံၤအဃိန့ၣ်ဒုဒီး နဟဲငါအိၣ်ဟံၣ်ဒီး အဝဲသူၣ်သူၣ်ခုသးခု အဝဲသ့ၣ်ညါထဲဒု ကန့ၢ်စ့တမံၤနီၤ, သနာ်က့နကဘၣ်ကီဘၣ်ခဲန့ၣ် တသ့ၣ်ညါဘၣ်နီၤ, ဒီးပှၤတဲဝဲအီၤန့ၣ် တကးဒံးဘၣ် ပှၤတဲပၠးန့ၢ်အီၤန့ၣ် ပှၤဟဲအိၣ်လၢညါဒ်သိး လၢညါသ့ၣ်တဖၣ်မ့ၢ်နီၤ, ပှၤဟဲအိၣ်ဝဲဒၣ်ခံသီသၢသီန့ၣ်ဒု ပှၤစံၣ်မုၢ်နၤတၢ်ခံဒီး ခီဖျိလၢတၢ်လီၤတၢ် ဒ်သိးပှၤတူၢ်ဘၣ်သၢ ပှၤကထံၣ်အါသၢနီၤ, ဒီးဖဲလီၤဒုဒီး ပှၤတဲအီၤသနာ်က့နီၤ, မ့မ့ၢ်အီၤတခီဒု အဝဲတဲဝဲဒၣ်န့ၣ် တဲဒၣ် သုတဲသးသနာ်က့န့ၣ်ဒုဒီး သးကပျီ လီၤလီၤဆဲးဆဲး သးကပျီဒု စ့ၣ်တဘျဲၣ်က့ဘၣ်နီၤ, သနာ်က့တခီဒုဒီး သးဘၣ်အိၣ်ခိးကွၢ်ဒၣ်ယနီၤ, သးကဘၣ်အိၣ်ခိးကွၢ်လၢ ဒ်သိး မ့ၢ်ကဟဲမၤဒံးတၢ်ယကဒံးဧါနီၤ, ကဟဲလီၤ ကဟဲလီၤဒံးတၢ်ဒံးကဧါနီၤ, မ့တမ့ၢ်ဘၣ်တခီဒုဒီး မ့ၢ်ပအိၣ်ပဃ့အိၣ်ခါဆူညါခါဆူညါဒီး မ့ၢ်ကန့ၢ်ယါနီၤ, သနာ်က့တခီဒုဒီး မ့ၢ်ဟဲလီၤတၢ်ကဲကဲသီၣ်မးမးဒု မ့ၢ်ဟးသီၣ်ဟးလီၤဖဲဖဲဟံၣ်ခီၣ်ထံး ဟံၣ်ကပိာ်ဟံၣ်ကပၤမးမးဒုဘၣ်ဒီးဒု သးအိၣ်ယံၤသးဖိတဘူးဒိၣ်ဒိၣ်ယံၤဘၣ်နီၤ, ဒီးသးတၢ်နာ်အီၤတလၢပှဲၤယံၤဘၣ်မး, ဒ်သိးသးသးတဆူၣ်ယံၤဘၣ်မးနီၤ, အဝဲတဲပၠးန့ၢ်ဝဲဒၣ် ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်လီၤဒီး ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်တခီဒီး အတၢ်တဲဝဲန့ၣ် မ့ၢ်သ့န့ၣ်ဒုဒီး တလိၣ်အိၣ်ဘၣ်နီၤ, ပှၤဝဲပှၤဟ့ၣ်ဂံၢ်ဘါလၢတလိၣ်အိၣ်ဘၣ်ကိးဂၤဒဲးလီၤ, ခီဖျိလၢအိၣ်ဝဲဒၣ်လီၤဒ့ၣ်ဆံးဖိဆံးဘၣ်ဒီးတၢ်လီၤ ဘၣ်ဒီးပှၤဟံၣ်တဖျၢၣ်န့ၣ်ဒု တၢ်ကဟဲက့ၤလီၤတၢ်ဒုကဖးကၢ်ညါနီၤ, ဘၣ်ဒီးပှၤဟဲအိၣ်လၢညါလၢအသံအပူၤကွံာ်တဂၤန့ၣ်ဒု ဘၣ်ဒီးဒုကသးကဖးက့ၣ်ညါ, ကသးဒီးကဖးက့ၣ်ညါ, တကးဒံးဘၣ်န့ၣ်ဒုဒီး ဘၣ်ဒီးဘၣ်သးအိၣ်ဂ့ၤအလီၢ်န့ၣ်ဖးဒိၣ်ညါနီၤ, တုၤဒၣ်လဲာ်လၢပှၤဟဲအိၣ်အလီၢ်အကျဲဒၣ်လဲာ်န့ၣ်ဒုဒီး အဝဲဟဲက့ၤဆီ အဝဲဟဲက့ၤလီၤတၢ်မးနီၤ, ဟဲက့ၤဆီပျံၤတၢ် ဟဲက့ၤလီၤတၢ်ကဲကဲန့ၣ်ဒီးဒု ဘၣ်ဒီးဒု အဝဲဒုကသးတလၢာ်ဘၣ်ညီတၢ်လီၢ်တခါအံၤ အဟံၣ်ဖိတဖျၢၣ်ဒုဖးဒိၣ်လီၤ, ဒီးဖဲလီၤဒုဒီး မ့မ့ၢ်တၢ်မုၢ်ဘှၢ်တဂၤန့ၣ်ခီဒု အဝဲဒု အိၣ်နါကိၤအိၣ်နါကျါဂ့ၤနီၤ, ဒီးတကးဒံးဘၣ်န့ၣ်ဒုဒီး အဝဲဒု တုၤမ့ၢ်လၢမုၢ်ဆါခီဒၣ်လဲာ်န့ၣ်ဒု တပျဲအိၣ်အဖိလၢဟံၣ်တဂၤဘၣ်, တပျဲအိၣ်ဖိလၢဟံၣ်တဂၤဘၣ်, အဝဲမ့ၢ်လဲၤဃုဒ့အီၣ်တၢ်ဒီးဟးဆါတၢ်ဒီးဒၣ်လဲာ်န့ၣ်ဒုဒီး အဝဲအဖိန့ၣ်ဒု ဟးကွဲလၢာ်ကၠီနီၤ, ဟးကွဲလီၤဒု ဟဲက့ၤတုၤလီၤမၤန့ၢ်ဝဲတၢ်အီၣ်တၢ်အီ မၤန့ၢ်ဝဲဝံၤလီၤဒု ဒုမံဝဲဒၣ်န့ၣ်, ဒုမံဝဲဒၣ်လီၤဒုဒီး အတၢ်န့ၣ်ဒု အိၣ်တုၤလၢပှၤမံလၢာ်ဖိသၣ်မံလၢာ်လီၤဒု ထွံၣ်မ့ၢ်အိၣ်ယူၤသီၣ်လီၤဒု လၢဟံၣ်ပူၤန့ၣ်ဒု ဒ်သိးထွံၣ်အိၣ်ယူၤသီၣ်လၢ ဟံၣ်ခိၣ်ဟံၣ်ဃၢၤဝံၤလီၤတရံးဖိန့ၣ်ဒုဒီး လၢအဟံၣ်ပူၤန့ၣ်ဒု တၢ်ဟးသီၣ်ဒီးလံနီၤ, တၢ်ဟးသီၣ်သနာ်က့တခီဒီး အဝဲနၢ်ဟူဝဲဒၣ်ကိးမုၢ်ဟါဒဲးလီၤ, နၢ်ဟူဝဲဒၣ်ကိးမုၢ်ဟါသနာ်က့တခီဒီး အဝဲမၤဝဲတဘၣ်ဘၣ်နီၤ, တၢ်လၢကဝီၤစံၣ်ဝဲ ကဝီၤထွဲးဝဲဒီး ဝီၤစံၣ်ဝဲတသ့ဘၣ်, ဝီၤထွဲးဝီၤထွဲးဝဲတသ့ဘၣ်မးနီၤ, တထံၣ်ဝဲအကစူၤအကစၢ်ဘၣ်အဃိန့ၣ်ဒု တမံၤလၢအဝဲဃ့ဝဲဒၣ်တၢ်ဃ့ဝံသးစူၤ ကအိၣ်ဝဲဒၣ်ဒ်သိး အစ့ၣ်မ့ၢ်ဘံၣ်လီၤဒုဒီး ကစံၣ်လီၤဝဲန့ၣ် အဝဲဃ့ဝံသးစူၤဝဲဒ်န့ၣ်လီၤမးနီၤ, သနာ်က့တခီဒုဒီး အတၢ်ကဟဲလၢ ကဟဲသီၣ်ယါလၢအဟံၣ်ပူၤဒ်သိး ကဟဲသီၣ်ဝဲဒၣ်တၢ်ဒိၣ်ကပၤဒူဒါဒူဒါဒ်သိးလၢညါဒုတအိၣ်လီၤယဘၣ်နီၤ, အဝဲအိၣ်မုာ်ဒ်သိး အိၣ်တမုာ်ဘၣ်သ့ၣ်အိၣ်န့ၢ်ဆူၣ်ဝဲ, အိၣ်တဘူၣ်ဘၣ်သ့ၣ်အိၣ်န့ၢ်ဆူၣ်ဝဲနီၤ, အိၣ်ဝဲဒၣ်တနံၤသီၣ်သီၣ်အတၢ်န့ၣ် လဲၤပိာ်ကွံာ်ညီယလီၤနၤ, ဒီးဖဲလီၤဒုဒီး ပှၤအဒံအါဂၤန့ၣ်ဒုဒ်သိး ပှၤသးကညီၤဘၣ်ယမးနီၤ, ပှၤသးကညီၤဘၣ်လီၤဒုဒီး ပှၤဟးတဲထီၣ်သးလၢကဲလၢကဲလီၤဒု ဖဲလီၤဒုဒီး မ့မ့ၢ်လၢဒ်သိးပှၤတၢ်အိၣ်တၢ်ယၢၤသ့ၣ်တဖၣ်န့ၣ် အဝဲလဲၤထံၣ်လိာ်သးဝဲလီၤ, တၢ်မုၢ်ဘှၢ်တဂၤန့ၣ် လဲၤထံၣ်လိာ်သးလီၤဒုဒီး ပှၤတဲဝဲအီၤန့ၣ်နီၤ, ပှၤတဲအီၤဒီး နဟဲအိၣ်တၢ်လီၢ်တလီၢ်ဒီး ပနၢ်ဟူလၢ ဒ်သိးတၢ်လီၤတၢ်တၢ်ဆီးတၢ်မးနီၤ, ဒီးအဃိန့ၣ်ဒု နအိၣ်စ့ဘျ့ယၤ, ဒီးဖဲလီၤဒု အဝဲတဲဝဲဒၣ် သးအိၣ်ဒုစ့တဘျ့ဘၣ်နီၤ, သးကဟးဃုလၢ တၢ်လီၢ်အဂၤဒီး သးကဘၣ်ဃုကျိၣ်ဃုစ့ဒံးအဃိန့ၣ် သးလၢသးဂီၢ်န့ၣ်တညီယဘၣ်မးနီၤ, အဃိတၢ်လၢတၢ်လီၢ်လၢသးဂီၢ်န့ၣ်ဒု တအိၣ်ဒံးကဘၣ်အဃိန့ၣ်ဒု သးကဘၣ်ပျီခဲခဲဒု သးကျိၣ်သးစ့ဒုတအါယဘၣ်တဲဝဲ, ဒီးဖဲလီၤဒုဒီး ပှၤလၢအစ့ဘျ့ပှၤလၢတၢ်အိၣ်သ့ၣ်တဖၣ်တခီဒုဒီး အဝဲဟဲမၤစၢၤဝဲဒၣ်တၢ်မုၢ်ဘှၢ်တဂၤန့ၣ်နၤဧၢ တုၤမ့ၢ်လၢအဝဲဟဲမၤစၢၤလီၤဒုဒီး ပှၤဟဲမၤစၢၤအဖိသ့ၣ်တဖၣ်န့ၣ်ခီဒုဒီး ဒ်သိးအဝဲဘၣ်ယိၣ်ဝဲဒၣ်လၢဖိသၣ်ဂီၢ်န့ၣ်, ဘၣ်ယိၣ်ဝဲဒၣ်လၢဖိသၣ်ဂီၢ်တဘျီဒု ဖဲလီၤဒုဒီး ပှၤတဲဝဲအီၤန့ၣ်နီၤ, အံၤဒုဒီးပကမၤစၢၤနၤ, သနာ်က့တခီဒုဒီး မ့ၢ်သ့န့ၣ်ဒု ဃုငါအိၣ်ဂ့ၤတၢ်လီၢ်လၢအဂၤမးနီၤ, လၢတၢ်တလီၤတၢ်ဘၣ်ဟံၣ်တဖျၢၣ်ဖျၢၣ်မး, ဒီးနမ့ၢ်စဲးအိၣ်ဖဲလီၤဒုဒီး ဘၣ်ယိၣ်ဝဲလၢနဒံၣ်နဖိန့ၣ်ဒု ကထံၣ်ဘၣ်ဖုးတၢ်တဂ့ၤတၢ်တဝါ ကဖုးသ့ပျီၢ်သ့ကဝံဃ့ၢ်ကလးဟးအဃိန့ၣ်ဒုဒီး မ့ၢ်သ့န့ၣ်ဒု ဃုအိၣ်ဂ့ၤလၢအဂၤနီၤ, ဒီးသ့ဖဲသ့န့ၣ်ဒု ပကမၤစၢၤနၤဒၣ်ဝဲ, ဒီးဖဲလီၤဒုဒီးအဝဲ ဆိကမိၣ်ဝဲဒၣ်မ့ၢ်မးနီၤ, ဘၣ်မနုၤအဃိလဲၣ် ပှၤကမၤစၢၤအီၤယံၤ, ဒီးတကးဒံးဘၣ်န့ၣ်ဒုဒီး အဝဲဒုး အိၣ်ဝဲတၢ်လီၢ်ဖဲအီၤဒီး ဘၣ်ယိၣ်ဝဲဒၣ်လၢအဖိဂီၢ်လီၤဒုဒီး ဖဲလီၤဒုဒီး ပှၤတဲအီၤဒ်န့ၣ်လီၤဒု အဝဲတဲဝဲဒၣ်န့ၣ် မ့ၢ်ကဲန့ၣ်တခီဒုဒီး သးကကွၢ်လီၤနီၢ်တသီခံသီယါနီၤ, နီၢ်တသီခံသီလီၤဒုဒီး ဒ်သိး ပှၤမၤစၢၤသးစ့မ့ၢ်ဘျ့လီၤဒု သးသနာ်က့သးကစံၣ်လီၤက့ၤလၢဟံၣ်တဖျၢၣ်ပူၤလီၤ, သးတစဲးအိၣ်လီၤက့ၤဘၣ်နီၤ. ဒီးပှၤဟဲမၤစၢၤအဖိသ့ၣ်တဖၣ်န့ၣ်ခီဒုဒီး အဝဲသံကွၢ်သံဒိးဝဲဒၣ်န့ၣ် ဒ်သိးတၢ်လီၤတၢ်ကကကဘၣ်န့ၣ်သုနီၤ, သနာ်က့တခီဒီး မ့မ့ၢ်အဝဲတခီဒု အဝဲတဲဝဲန့ၣ် သးဟဲထီၣ်သီသီဂၤဒု ဒ်သိးတၢ်ကွံာ်ကပၢၤနီၣ်ဒိသီၣ်ကဖးလီၤမးနီၤ, ဖဲဟံၣ်နီၢ်ခံန့ၣ်ဒု တကးဒံးဘၣ်န့ၣ်ဒုဒီး အတၢ်ဟဲက့ၤတီၢ်တၢ်ကပူၤတၢ်ကပၤန့ၣ် သီၣ်မးဘူးဘူးဘၣ်ဘၣ်နီၤ. ဖဲလီၤဒုဒီး သးဝဲဒၣ်ဒု သးဟဲထီၣ်သီသီလီၤဒု သးတကြၢးသးတကျါလီၤဒုဒီး သးပျံၤတၢ်က့လီၤ. ဒီးလၢခံလီၤဒုဒီး အတၢ်န့ၣ်ဒု တနၤနၤအီၤဒီး အတၢ်န့ၣ်ဟဲဝဲ ဒ်သိးဟဲက့ၤသီကါဖဲဟံၣ်တဖျၢၣ်မးနီၤ. တနၤနၤအီၤဒီး အတၢ်ဟဲက့ၤဖဲလီၤဒုဒီး လၢခံလီၤဒု သးတ့ထီၣ်က့ၤ ဒ်သိးတၢ်ဘူၣ်တၢ်ဘါသးနးတခါ သးတ့ထီၣ်န့ၣ်လီၢ်ကျဲ သးဘါလီၤသးထူဖၣ်န့ၣ်သု သးဘါသးထူဖၣ်လီၤဒုဒီး အတၢ်န့ၣ်လၢခံလီၤ လီၤကယၤနီၤ. လီၤကယၤသနာ်က့ခဲခါန့ၣ်တဲ မုၢ်မ့ၢ်ဟါန့ၣ်ဒု ထွံၣ်မူအိၣ်ယူၤတၢ်မ့ၢ်ဝံၤန့ၣ်တဲ ဒ်သးဟံၣ်ပူၤန့ၣ်ဒု တၢ်ဟးသီၣ်ဝဲထီဘိလီၤနီၤ. တၢ်ဟးသီၣ်တကးဒံးဘၣ်န့ၣ်ဒု ဒ်သိး လၢဟံၣ်ခီတထံၣ်ထံၣ် လၢဟံၣ်လီၢ်ခံတထံၣ်ထံၣ်န့ၣ်ဒု တၢ်ဟးသီၣ်နီၤ. ဒီးဖဲလီၤဒုဒီး အဝဲတဲပျးန့ၢ်ဝဲဒၣ်တၢ်လဲၤခီဖျိန့ၣ် မုၢ်ဂၤတဂၤန့ၣ် မုၢ်ဂၤလၢဟဲငါအိၣ်ဟံၣ်တဂၤန့ၣ်တခီဒု တုၤမ့ၢ်လၢအဝဲတဲပျးန့ၢ်အဝံၤလီၤဒု ဖဲလီၤဒုဒီး ဒ်သိး ပှၤမၤစၢၤတၢ်ဖိသ့ၣ်တဖၣ်န့ၣ်တခီဒီး အဝဲဘၣ်ယိၣ်ဝဲဒၣ်လၢတၢ်မုၢ်ဘှၢ်တဂၤန့ၣ်အဂီၢ်က့ၤ ဘၣ်ယိၣ်ဝဲလီၤဒုဒီး အဝဲတဲဝဲဒၣ်န့ၣ် မ့ၢ်ကဲန့ၣ်တခီဒီး ပကမၤစၢၤနၤမးနီၤ, တၢ်လၢကျိၣ်ဒီးစ့သ့ၣ်တဖၣ်န့ၣ် မ့ၢ်သ့န့ၣ်ဒုဒီး ပျီအိၣ်ဂ့ၤလၢအဆိအချ့န့ၣ်. ဒီးဖဲလီၤဒုဒီး အဝဲတဲ တဲဝဲဒၣ် တလိၣ်ဘၣ်တဲ ဒီးသးကပျီအိၣ်ဒၣ်ဝဲနီၤ. ဖဲလီၤဒုဒီး အတၢ်န့ၣ်ဒု အဝဲစဲးအိၣ်ကဒါဒီးအဝဲဟံၣ်တဖျၢၣ်န့ၣ် ကထီၣ်ဘးဒီးဖဲတလါတလါဘျဲၣ်လီၤဒု ဖဲလီၤဒုဒီး အဝဲဒု ပှၤမၤစၢၤအီၤဒီးအါထီၣ်က့ၤလံနီၤ. ပှၤမၤစၢၤအီၤအါထီၣ်ဒီးကျိၣ်စ့အီၤဒုဒီး ဒ်သိးအဝဲကငါအိၣ်ဝဲဒၣ်ဟံၣ်လၢသီတဖျၢၣ်ဒီး အတၢ်န့ၣ်စ့ဘျ့လီၤလံမး. စ့ဘျ့ဒီးအဃိန့ၣ်ဒီး တၢ်တဘျီဒုဒီး အဝဲလဲၤဝဲဒၣ်လၢမုၢ်ဂၤတဂၤန့ၣ်အိၣ်န့ၣ်, လဲၤဝဲဒၣ်မုၢ်ဂၤတဂၤန့ၣ်အိၣ်လီၤဒုဒီး အဝဲလဲၤတဲဝဲဒၣ်န့ၣ် တဲဒၣ်မုၢ်ဂၤဧၢ တဲဝဲ ဒီးသးကဟးဃုငါအိၣ်က့ၤဟံၣ်လၢအဂၤလီၤ တဲဝဲ. သနာ်က့တခီဒီး တၢ်ဝဲအီၣ်လီၤမုၢ်ဂၤတဂၤန့ၣ်တခီဒီး အဝဲသ့ၣ်ညါသးနီၤ. သ့ၣ်ညါသးအဃိန့ၣ်ဒုဒီး အဝဲရ့လိာ်သးလီၤ ဒ်သိးဒီဖိမိၢ်လီၤ. ဒီးဖဲလီၤဒုဒီး အဝဲတဲဒၣ်သနာ်က့ဒု သးမ့ၢ်ဟးဃုငါဟံၣ်လၢအဂုၤအဂၤ သနာ်က့သးကဟဲက့ၤဟးလၢနဟံၣ်မးနီၤ, သးကဟဲက့ၤဟးလၢနအိၣ်က့လီၤ. သနာ်က့တကးဒံးဘၣ်န့ၣ်ဒု လဲၤဟးသးအိၣ်က့နီၤ. ဒီးဖဲလီၤဒုဒီး မုၢ်ဂၤတဂၤန့ၣ်တခီဒီး အတၢ်တဲအီၤန့ၣ်က့လီၤ. တလိၣ်ဘၣ် သးကလဲၤဟးလီၤ သနာ်က့တခီဒုဒီး မ့ၢ်သ့န့ၣ်ဒု ဟံၣ်တဖျၢၣ်ဒု နတစဲးအိၣ်လီၤတဂ့ၤနီၤ. ဒီးဖဲလီၤဒု အဝဲအၢၣ်လီၤဝဲဒၣ်န့ၣ်, ဒီးအၢၣ်လီၤဘျီဒုဒီး ဖဲလီၤဒုဒီး အတၢ်န့ၣ်ဒု တၢ်တနံၤန့ၣ် အဝဲက့ၤဘိၣ်ထီၣ်က့ၤစှၤထီၣ်ဝဲဒၣ် အတၢ်ဘိၣ်တၢ်စှၤန့ၣ် တၢ်နံၤန့ၣ် က့ၤဘိၣ်ထီၣ်က့ၤစှၤထီၣ်က့ၤဝဲဒၣ် အတၢ်ဘိၣ်တၢ်စှၤ အမနုၤဒုလၢမနုၤလီၢ်သ့ၣ်တဖၣ်ခဲလၢာ်လီၤနီၤ. တုၤမ့ၢ်လၢအဝဲက့ၤဘိၣ်ထီၣ်က့ၤစှၤလီၤဒု အဝဲတတၢ်ဂီၤခီလီၤဒုဒ်သိး အဝဲကပျီအိၣ်က့ၤဝဲန့ၣ် အဝဲဟးဃုဝဲအီၤဒု ဟးဃုဘၣ်တၢ်တဲအပီၣ်န့ၣ် ဟးဃုဘၣ်ဟံၣ်အီၤဒုဝံၤလံမးနီၤ. ကထီၣ်က့ၤလၢဟံၣ်အသီတဖျၢၣ်န့ၣ်, ဒီးကထီၣ်က့ၤဝဲဒၣ်လၢဟံၣ်အသီတဖျၢၣ်န့ၣ်ဟီဒုဒီး ဂီၤခီမးကလဲၤဃီၤပျီဝဲန့ၣ် ဆိကမိၣ်ဝဲဒၣ်. ဒီးဖဲန့ၣ်ဆၢကတီၢ်လီၤဒု တၢ်တနၤန့ၣ်ဒု တလိၣ်တဲယဘၣ်နီၤ. ဒ်သိးတၢ်တဂၤန့ၣ် အဟဲက့ၤအသး, တဲပြၢဒုန့ၣ် ဟဲက့ၤအသး, ဟဲက့ၤလီၤဒု တၢ်န့ၣ်ဒု ဒ်သိး ဟဲက့ၤဒီးဟံၣ်မဲာ်ညါလီၤဒု အဟးခီၣ်မးသီၣ်တဒုသီၣ်ဖးဒိၣ်ညါမးနီၤ. ဒ်သိးတၢ်ဟံၣ်အီၤဒု တမ့ၢ်လၢ အိၣ်ယဘၣ်မးနီၤ, တမ့ၢ်လၢ ဒ်သိး တၢ်ကျၢၤကျၢၤယဘၣ်, အကဲဒၣ်ဒ်သိးသ့ၣ်ဘၣ်နီၤ တၢ်ပှၤတ့အီၤန့ၣ်. ဒီးဖဲန့ၣ်လီၤဒု အတၢ်ဟးသီၣ်မးတဒုဒုလီၤဒု တရ့ဖိလီၤဒုဒီး မ့မ့ၢ်ဟံၣ်လီၢ်ခံန့ၣ် အဝဲကွံာ်ပှၤကပၢၤပှၤနီၢ်ဒိန့ၣ် အတၢ်သီၣ်မးကျံကျံကျါကျါန့ၣ်, ပှၤဖဲန့ၣ်လီၤဒုဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်ခီဒု အဝဲတဲဝဲဒၣ်န့ၣ် ဒီးတၢ်မံၤအီၤတဒု နမၤလီၤယလီခီကပၢၤယဲန့ၣ်ဘၣ်လဲၣ်, ယတၢ်ကတဲဖး, ယတၢ်မ့ၢ်တဲဖးဒီး ယပှ့ၤလၢအသီတန့ၢ်ဘၣ်. အံၤဒုဒီး မၤယတၢ်ယဲန့ၣ်တဂ့ၤနီၤ. ဒီးဖဲလီၤဒု အဝဲဃ့ကညးဝဲကလုၢ်လၢအမုာ်န့ၣ်, ဃ့ကညးလီၤဒု ဖဲလီၤဒုဒီး အဝဲတဲဝဲဒၣ်န့ၣ်, ဒီးသၣ်မံယီၤတဒု ဒီးသၣ်မံယီၤတဒု အဝဲအံၤန့ၣ်သၣ်မံယီၤလီၤ, သနာ်က့အဝဲသ့ၣ်ညါဝဲနီၤ တၢ်ဟဲက့ၤလီၤဒၣ်န့ၣ်. တဘျီဒု အဝဲတဲဒၣ်ဒီးသၣ်မံယီၤတဒု နဟဲမၤစိာ်ညီ ယကပၢၤနီၣ်ဒိမးမးနီၤ, ယကပၢၤနီၣ်ဒိကျါဒု ကဘံၣ်တံာ်ဘံၣ်တာ်လၢာ်ကၠီလံအသး အဃိန့ၣ်ဒုဒီး ယကဘၣ်ပျီအိၣ်ဂ့ၤလီၤ, ယကပျီအိၣ်ဂ့ၤလီၤ, ယတအိၣ်လီၤဖဲဖဲတၢ်တီၤအံၤဘၣ်နီၤ, ယမ့ၢ်အိၣ်ဖဲဖဲဒု ယကပၢၤနီၣ်ဒိကျါဒု ယသူအီၤတန့ၢ်ဘၣ်, ယပှ့ၤအီၤ ယပှ့ၤလၢသီဒီးတန့ၢ်ဘၣ်, အဃိန့ၣ် တၢ်ကီတၢ်ခဲကလီၤဘၣ်ဒီး ယတပတီၢ်တီၢ်ခံပတီၢ်တီၢ်လီၤ. အဃိန့ၣ်ဒု မၤယတၢ်ယဲန့ၣ်တဂ့ၤမး. အိၣ်ဖဲလီၤဒုဒီး အဝဲအ့န့နုာ်ဝဲဒၣ်သၣ်မံယီၤန့ၣ်, သနာ်က့တခီ တုၤမ့ၢ်လၢအဝဲအ့န့ဝံၤလီၤဒု အတၢ်န့ၣ်ဒု တသီၣ်နီတမံၤမံၤဘၣ်နီၤ. တၢ်အဝဲသ့ၣ်ညါဝဲဒီးတၢ်ဟဲက့ၤလီၤဒၣ်န့ၣ်, တုၤမ့ၢ်လၢအဝဲတသီၣ်နီတမံၤမံၤဘၣ်လီၤဒုဒီး တရ့ဖိလီၤဒု ဒ်သိးလၢ အမံခိၣ်ဒီတကပၤနီၤ, မံခိၣ်ဒီ တၢ်တဲအပိၢ်န့ၣ် အမံခိၣ်ဒီဒုးကၠီစုတက့မး, ဒ်သိးတၢ်ဟဲက့ၤဟီၣ်သီၣ်န့ၣ်, အတၢ်ဟီၣ်သီၣ်မး န့ၣ် ယၤန့ၣ်မးနီၤ, ဒီးဖဲလီၤဒုးဒီးအဝဲနၢ်ဟူလီၤဒုး, ဒီးတၢ်တမံဒံးဘၣ် အနၢ်ဟူလီၤဒုးဒီးအဝဲဆိကမိၣ် တၢ်တဂၤဒုး ဖးကံၣ်ညါနီၤ, တုၤဒၣ်လဲာ်န့ၣ် ကထွဲးထီၣ်န့ၣ် အဝဲဘၣ်ဟဲက့ၤလီၤဒၣ်ဒံး, သနာ်က့တခီဒီး အဝဲတတဲဘၣ်, အဝဲဒုးလၢအသးအိၣ်န့ၣ် အိၣ်လီၤတၢ်ဘူၣ်တၢ်ဘါလၢပှဲၤလီၤမးနီၤ, အဝဲထုကဖၣ်ဝဲဒၣ်လၢအဂီၢ်န့ၣ်လၢပှဲၤယံၤလီၤ. ဒီးဖဲလီၤဒုးဒီး အတၢ်န့ၣ်တုၤမ့ၢ်လၢအတၢ်ဟီၣ်သီၣ်လီၤဒုး လၢဟံၣ်မဲာ်ညါန့ၣ် သီၣ်ထီၣ်က့လံနၤ, သီၣ်ထီၣ်ဒ်သိးပှၤဟးဖီၣ်ပှၤဟးဖူလဲၤဝဲဒၣ်တၢ်ဒိၣ်ကပၤန့ၣ်, ဒ်သိးတၢ်သီၣ်န့ၣ်မးနီၤ, ဒ်သိးပှၤဟးဖူလဲၤဝဲဒၣ်တၢ်ဒိၣ်ကပၤန့ၣ် သီၣ်ဆှီဆှီယၤန့ၣ်မးနီၤ. ဒီးဖဲလီၤဒုးဒီး အဝဲသ့ၣ်ညါဝဲဒၣ်လံ တၢ်ဟဲက့ၤလီၤန့ၣ် သနာ်က့တတဲဘၣ်နီၤ, အဝဲအိၣ်ဝဲဒၣ်န့ၣ် အိၣ်တကးဘၣ်န့ၣ် ဘၣ်ဒၣ်ဝဲဒီတနၤန့ၣ်နီၤ, ဘၣ်ဒီတနၤလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး ဒ်သိးဖဲအတၢ်သ့ၣ်အဃီအိၣ်ယံၤနီၤ, အဃီဟံၣ်န့ၣ် ပှၤထီၣ်ဃီန့ၣ်မးနီၤ. ဒီးဖဲလီၤဒုးဒီး ပှၤထီၣ်ဃီသီၣ် ပှၤလီၤဃီသီၣ် ထီၣ်ဃီသီၣ် လီၤဃီသီၣ် အတၢ်န့ၣ် ဘိကအိၣ်တုၤလၢမုၢ်ဝါညါနၤဧၢ. ဒီးဖဲလီၤတုၤလၢဖးဖီမုၢ်တကွၢ်မုၢ်ညါ တၢ်ထီၣ်လီၤဃီထီၣ်လီၤဃီသီၣ်န့ၣ်, ဒီးတၢ်အိၣ်အိၣ်လီၤဒုး သီၣ်သီၣ်သီၣ်လီၤဒုး အတၢ်န့ၣ် ဘိလၢမုၢ်ကဝါလီၤဒုး ဘိလၢဒ်သိးမုၢ်ဝါပှၤဟးဆါတၢ်န့ၣ်အသး ဒီးဖဲန့ၣ်မးဒုး အတၢ်သီၣ်ပတုာ်လီၤနီၤ. တုၤမ့ၢ်လၢအတၢ်သီၣ်ပတုာ်လီၤ တၢ်မုၢ်ဘှၢ်တဂၤန့ၣ်ဒုးဒီး အဝဲက့ၤမံန့ၢ်က့ၤဝဲဒၣ်ဖဲဖဲန့ၣ်တစဲးလီၤဒီး မုၢ်ဝါညီယံလီၤ. တုၤမုၢ်ဝါလီၤဒုးဒီး အဝဲဘိၣ်ထီၣ်ကစီၤထီၣ်က့ၤတၢ်အိၣ်ဘိၣ်တၢ်စၢၤဝံၤလၢာ်လီၤဒုး ဖဲလီၤဒုးဒီး အဝဲပျီက့ၤဝဲဒၣ်တၢ်လီၢ်တၢ်ကျဲန့ၣ်နီၤ. ပျီက့ၤဝဲဒၣ်အလီၢ်အကျဲလီၤဒုးဒီး ဖဲလီၤဒုးဒီး အဝဲဒုးတအိၣ်လီၤဝဲဖဲဟံၣ်တဖျၢၣ်ဘၣ်, က့ၤကွဲက့ၤန့ၢ်ဝဲဒၣ်ဒံၣ်အဖိဝံကလၤလၢာ်ကၠီတဘျီဒုး, ဒီးအဝဲဒုးကူကၤက့ၤတက့ၢ်မးတပာ်တ့ၢ်လီၤဘၣ်နီၤ. တကးဒံးဘၣ်န့ၣ်ဒုးဒီး အဝဲဒုးဘၣ်ဃးတၢ်ဖိတၢ်လံၤန့ၣ် ကၠီက့ၤဝဲလၢာ်ကၠီလီၤဒုး, ဖဲလီၤဒုးဒီး အဝဲက့ၤအိၣ်က့ၤဝဲဒၣ်လၢဟံၣ်အသီန့ၣ်သုနီၤ, က့ၤငါအိၣ်ဝဲဒၣ်ဟံၣ်လၢအသီလီၤဒုး, ဖဲလီၤဒုးဒီးဖိမိၢ်တဖၣ်န့ၣ်ဒုးဒီး အဝဲဘၣ်ပျံၤဘၣ်ဖုးတၢ်တၢ်သီၣ်တၢ်သဲယါလီၤ တနၢ်ဟူလီၤဝဲယံၤဘၣ်နီၤ. တနၢ်ဟူလီၤဘၣ်တကးဒံးဘၣ်န့ၣ်ဒုးဒီး မ့မ့ၢ်လၢအဝဲ တၢ်မုၢ်ဘှၢ်တဂၤအံၤခီဒုးဒီး အဝဲဒုးလၢအဖိဂီၢ်န့ၣ်ဒုး ဒ်သိးအဝဲသးဆူၣ်ထီၣ်ယံၤလံမးနီၤ, အဝဲသးဆူၣ်ထီၣ်န့ၣ် ဘၣ်မနုၤအဃိလဲၣ်, တၢ်အဝဲက့ၤအိၣ်က့ၤဒၣ်ဟံၣ်လၢအသီဖျၢၣ်ဒီး တၢ်လီၤတၢ်သ့ၣ်မနုၤတအိၣ်က့ဘၣ်, တအိၣ်ဘၣ်အဃိန့ၣ်ဒုးဒီး ဖဲလီၤဒုးဒီး အဝဲဒုးသူၣ်မုာ်သးမုာ်အိၣ်က့ၤဝဲဒၣ်ဘှ့ၣ်ဘှ့ၣ်ဘှီၣ်ဘှီၣ်နီၤ, မုၢ်မ့ၢ်ဟါတခီဒုးဒီး ဒ်သိးတၢ်တသီၣ်တၢ်တသဲဘၣ်, အိၣ်က့ၤဝဲဒၣ်ဘှ့ၣ်ဘှ့ၣ်ဘှီၣ်ဒီး မံဘၣ်ဂဲၤဒၣ်မုာ်မုာ်ခုၣ်ခုၣ်နီၤ. ဒီးဖဲန့ၣ်ဆၢကတီၢ်လီၤဒီး မ့မ့ၢ်လၢဟံၣ်ကစၢ်လၢ အဝဲလဲၤငါအိၣ်ဝဲဒၣ်လၢညါတဂၤန့ၣ်ခီဒုးဒီး အဝဲဒုးသ့ၣ်ညါဝဲဒၣ်လၢ ပှၤအိၣ်လၢဟံၣ်န့ၣ်တဂၤန့ၣ် ကတၢၢ်နီတဂၤဂၤဘၣ်မးနီၤ, ပှၤဟဲအိၣ်ဖဲ ဒ်သိးတသီခံသီပှၤစံၣ် ခံသီသၢသီပှၤစံၣ်လီၤဒီး အတၢ်န့ၣ်ယံာ်လၢကတၢၢ်တၢ်မုၢ်ဘှၢ်တဂၤအံၤလီၤနီၤ. ယံာ်ကတၢၢ်တၢ်မုၢ်ဘှၢ်တဂၤလီၤ တၢ်မုၢ်ဘှၢ်တဂၤအံၤစံၣ်လီၤလီၤဒီး ဖဲလီၤဒုးဒီး အဝဲဆိကမိၣ်လီၤတၢ်လၢဟံၣ်တဖျၢၣ်ဒုး ကဘၣ်ဃိလီၤလီၤပှီၢ်က့ၤလီၤအသးနီၤ. မ့ၢ်တမၤလီၤပှီၢ်ဘၣ်ဒုးဘၣ်ဒီးဒုး ပှၤတဟဲအိၣ်နီတဂၤဂၤလၢၤဘၣ်နီၤ. ဒီးဖဲလီၤဒုးဒီး အဝဲငါလီၤဝဲဒၣ်အပျဲၢ်န့ၣ် ငါလီၤဝဲဒၣ်အပျဲၢ်လီၤဒီး ဖဲလီၤဒုးဒီး မၢဝဲဒၣ်ပှၤဟဲဃိလီၤမၤလီၤပှီၢ်က့ၤဝဲဒၣ်ဟံၣ်တဖျၢၣ်အံၤခဲလၢာ်နီၤ. တကးဒံးဘၣ်န့ၣ်ဒုးဒီး မ့မ့ၢ်လၢဒီးဟံၣ်က့ၤဟံၣ်ခီသ့ၣ်တဖၣ်န့ၣ်တခီဒုးဒီး အဝဲကၢလီၤဝဲဒၣ်စံာ်ပျီလီၤဒီး အဝဲဒွဲၣ်အူထီၣ်က့ၤဝဲဒၣ်ဟံၣ်တဖျၢၣ်န့ၣ် ဒ်သိးဟံၣ်ဃိလီၤဝဲဝံၤလီၤ ဒွဲၣ်အူထီၣ်က့ၤဝဲဒၣ်ဒ်သိး အလၣ်သ့ၣ်မနုၤမးနီၤ. တကးဒံးဘၣ်ဒ်သိး သ့ၣ်က့ဝၣ်က့သ့ၣ်တဖၣ်န့ၣ် ဒွဲၣ်အူထီၣ်က့ၤဝဲလၢာ်ကၠီနီၤ. ဒီးလၢခံလီၤဒုးဒီး တၢ်တဲဝဲဒၣ်ဒုး ဒ်သိးတၢ်ဟဲက့ၤသီၣ်ဟဲက့ၤလီၤတၢ်ဒီး ပှၤတနၢ်ဟူလီၤက့ဘၣ်. မ့မ့ၢ်လၢသံလၢပှဲၤတဘျီဒုးဒီး ဒ်သိးတၢ်ဝီၤထီၣ်ဝီၤလီၤန့ၣ်အသိး ပှၤထံၣ်ဝဲဖဲဟံၣ်လီၢ်လံၤအလီၢ်တတီၤမးနီၤ. ပှၤထံၣ်ဝဲဒၣ်ပှၤဟးတဂၤနီၤ. ထံၣ်ဝဲဒၣ်ပှၤဟးတဂၤန့ၣ်ဒုး ဟးဝ့ၤဟးဝီၤဝဲဖဲဟံၣ်တဖျၢၣ်န့ၣ် ဟံၣ်လီၢ်လံၤတဖျၢၣ်န့ၣ် ဒ်သိးအဟီၣ်ခိၣ်လီၢ်န့ၣ် ဟးဝ့ၤဝီၤဝဲဖဲလီၤဒုးဒီး ဖဲလီၤဒုးဒီး ပှၤဝဲအီၤဒုး ပှၤထံၣ်အီၤဒုး ပှၤဒ်သိးပှၤတကနၣ်ဃ့ၢ်ဘၣ်တၢ်ပှၤကွၢ်ဖျါယံမးနီၤ. ဒီးပှၤဟဲပှၤလဲၤဒ်ပှၤကစၢ်ကျီကျါန့ၣ် ဒီးဖဲလီၤဒုးဒီး အဝဲဒုးတုၤမ့ၢ်လၢ ဒ်သိးပှၤဃိလီၤပှၤထံၣ်တဂၤ ဝီၤထီၣ်ဝီၤလီၤတဘျီဒုး ဒ်သိးပှၤတပျံၤလီၤဒိၣ်ဒိၣ်ယံဘၣ်မး. ဘၣ်မနုၤအဃိလဲၣ်န့ၣ် ပှၤတပျံၤဒ်သိးလၢညါလၢညါဘၣ်မး. မ့ၢ်ဒ်ညါလၢညါဒုးဒီး ဒ်သိးပှၤတဃိလီၤဟံၣ်ဃီ ပှၤတဃိလီၤက့ၤဟံၣ်ဃီဒံးဘၣ်လီၤဒုး ဒ်သိးပှၤပျံၤအီၤဒိၣ်က့မးနီၤ. တုၤမ့ၢ်ပှၤဃိလီၤက့ၤဟံၣ်လီၢ်ဃီလီၢ်ဝဲလီၤဒုး ဒီးဖဲလီၤဒုးဒီး တၢ်တဟဲက့ၤလီၤဒၣ်ယံဘၣ်. သနာ်က့တုၤဒၣ်လၢ လါသံလါပှဲၤဘူၣ်မ့ၢ်ဒိၣ်ပှဲၤမ့ၢ်ဒိၣ်ဒီး ပှၤထံၣ်လၢဝီၤထီၣ်ဝီၤလီၤက့ၤ ဟးထီၣ်ဟးလီၤက့ၤကကန့ၣ်လီၤနီၤ. အဃိန့ၣ်ဒုးဒီး ပှၤတနီၣ်ပျံၤနီၣ်ဖုးအီၤဒၣ်အါယံဘၣ်. မ့မ့ၢ်လၢတၢ်ဒီဖိမိၢ်သ့ၣ်တဖၣ်န့ၣ်တခီဒုးဒီး လဲၤဃုငါအိၣ်က့ၤဝဲဒၣ် ဟံၣ်လၢအဂုၤအိၣ်က့ၤဝဲဒၣ်လၢအမုာ်ခုၣ်လီၤဒုး အိၣ်က့ၤဝဲဒၣ်မုာ်မုာ်ခုၣ်ခုၣ်ပျိၢ်ပျိၢ်စွ့လီၤဒုးဒီး ကတၢၢ်ဖဲယံလီၤနီၤ. အဃိန့ၣ်ဒုးဒီး တၢ်တဲဖိတဖျၢၣ်ဒုးဒီး ကတၢၢ်ဖဲအံၤလီၤနီၤ. ဒီးတၢ်တဲဖိတဖျၢၣ်ဒုး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲးနီၤ. အဃိဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤတၢ်ဘျုး.